မၤမုာ်က့ၤပသး, ဟ့ၣ်လီၤတ့ၢ်အတၢ်အဲၣ်ပဂီၢ်, လၢပဂီၢ်ကမ့ၢ်ဝဲတစိၤသး, လၢယတၢ်အိၣ်မူအပူၤ, အိၣ်ပှဲၤဒီးမဲာ်ထံမဲာ်နိ, ဃုထံၣ်က့ၤယတၢ်သူၣ်မံသးမံတန့ၢ်, ထီဘိကွၢ်အိၣ်ဝဲတဂၤ, လၢကမၤမုာ်က့ၤပသး, ဟ့ၣ်လီၤတ့ၢ်အတၢ်အဲၣ်ပဂီၢ်, လၢပဂီၢ်ကမ့ၢ်ဝဲတစိၤသး, လၢဟီၣ်ခိၣ်အံၤ သုကဘၣ်တၢ်ဖှီၣ်တၢ်ယာ်, ဘၣ်ဆၣ်သးဟးဂီၤအလီၢ်တအိၣ်ဝဲဘၣ်. ဖဲလၢပဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲသ့ၣ်တဖၣ်, ထီဘိသ့ၣ်ညါလၢယွၤကအိၣ်ဝဲဒီးပှၤ. အဂ့ၢ်ဒ်အံၤ, ခရံာ်စံးဝဲ, ယမၤနၢၤက့ၤဟီၣ်ခိၣ်လံ, အိၣ်ယဒီပုၢ်ဝဲၢ်, သးဟးဂီၤန့ၣ်တဂ့ၤ. လၢယတၢ်အိၣ်မူအပူၤ, အိၣ်ပှဲၤဒီးမဲာ်ထံမဲာ်နိ, ဃုထံၣ်က့ၤယတၢ်သူၣ်မံသးမံတန့ၢ်, ထီဘိကွၢ်အိၣ်ဝဲတဂၤ, လၢကမၤမုာ်က့ၤပသး, ဟ့ၣ်လီၤတ့ၢ်အတၢ်အဲၣ်ပဂီၢ်, လၢပဂီၢ်ကမ့ၢ်ဝဲ တၢ်လၤကပီၤ မ်ဘၣ်ယွၤလၢတၢ်ထီကတၢၢ်န့ၣ်တက့ၢ်. ပစံးဘျုးကစၢ်ယွၤဒိၣ်မးန့ၣ်လီၤ. န့ၢ်ဘၣ်ကဒီးတၢ်ခွဲး လၢပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤ, ဒီးပစံးဘျုးကစၢ်ယွၤလၢကစၢ်ဆှၢပှၤ တနွံဘၣ်တနွံ, ဒီးတနံၤညါအံၤစ့ၢ်ကီး ပချုးန့ၢ်ကဒီးနွံဖးဖီ လၢပကစံးဘျုးစံးဖှိၣ်စံးထီၣ်ပတြၢၤမၤလၤကပီၤဘၣ်ကစၢ်ယွၤအဃိဒီးပသးခု ဒီးတၢ်ဆိကတၢၢ်ဒုးမ့ၢ်ဒၣ်ပစံးဘျုးကစၢ်ယွၤလီၤ. ဒီးတနံၤညါအံၤ ပဝဲကိးဒံနီၢ်ဂၤဒဲး တချုးလၢပဆၢဂ့ၤဆၢဝါလိာ်သကိးပသးကဒဲကဒဲဒံးဘၣ်န့ၣ်ဒီး အဆိကတၢၢ် ပကဟ့ၣ်တၢ်ယူးယီၣ် ဒီးပကဟ့ၣ်တၢ်လၤကပီၤဆူပကစၢ်အအိၣ်, ပကဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ်လၢအဆိကတၢၢ်လီၤ. ပကစံးသကိး နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်မးန့ၣ်လီၤ. ဆၢဂ့ၤဆၢဝါဘၣ်စ့ၢ်ကီး ယွၤအပှၤဂီၢ်မုၢ်ကိးဂၤဒဲး လၢဘူၣ်သကိးဘါသကိးယွၤ, ဘူၣ်ထီၣ်ဘါထီၣ်ကစၢ်ယွၤလၢဆၢကတီၢ်နၣ်ရံၣ်အံၤ, တနီၤလၢထံလီၢ်ကီၢ်ပူၤ, တနီၤလၢထံဂၤကီၢ်ဂၤ, တနီၤလၢထံဆၢကီၢ်ဆၢန့ၣ်လီၤ. ပတၢ်ဆၢကတီၢ် တၢ်အိၣ်တၢ်ဆိးအလီၢ်အကျဲသ့ၣ်တဖၣ်တဒ်သိးလိာ်အသးဘၣ်အဃိဒီး, ဆၢဂ့ၤဆၢဝါလိာ်သကိးပသးလၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်သုဘၣ်အမုာ်တက့ၢ်. မ်ကစၢ်ယွၤလၢအမူဝဲတဂၤအဘျုးအဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢသုဒိၣ်ထူထူတီတီန့ၣ်တက့ၢ်. တနံၤအံၤလၢတၢ်လဲၤတၢ်က့ၤတၢ်ဖံးတၢ်မၤတၢ်အိၣ်မူတၢ်လဲၤခီဖျိခဲလၢာ် သုကဒိးန့ၢ် သးအတၢ်ဃူတၢ်ဖိးတၢ်မုာ်တၢ်ခုၣ် တၢ်သူၣ်ခုသးခုလၢပှဲၤ လၢခီဖျိလၢကစၢ်ယွၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိစ့ၢ်ကီးန့ၣ်လီၤ. ယကဖးထီၣ်ကစၢ်အကလုၢ်ကထါတၢ်မ့ၢ်တၢ်တီတတီၤ မ့ၢ်ဝံၤဒီး ပကဘါထုကဖၣ် ကွဲမုာ်ကစၢ်ယွၤ ဒီးပကစးထီၣ် ပတၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. အဂ့ၢ်ဒ်အံၤ, ပှၤအါဂၤကဟဲလၢယမံၤ, ဒီးကစံးယဲဒၣ်အံၤ ယမ့ၢ်ခရံာ်လီၤ. ဒီးကလီန့ၢ်ပှၤအါဂၤလီၤ. ဒီးသုကနၢ်ဟူတၢ်ဒုးသုးဒုးသံၣ်တဖၣ်အဂ့ၢ်, ဒီးတၢ်ဒုးသုးဒုးသံၣ်တဖၣ်အကစီၣ်လီၤ. ပလီၢ်သုသးတက့ၢ်. သုတကိၢ်သးဂီၤတဂ့ၤ. အဂ့ၢ်ဒ်အံၤ, တၢ်န့ၣ်တဖၣ်ဘၣ်မၤအသးခဲလၢာ်လီၤ. ဘၣ်ဆၣ်ဒီးတၢ်အကတၢၢ် တအိၣ်ဒံးဘၣ်ဝဲဘၣ်. ပဘါထုကဖၣ်ကွဲမုာ်ကစၢ်ယွၤ, တၢ်လၢတၢ်ပှဲၤကစၢ်ပပၢ်သးဘိယွၤဧၢ, လၢတၢ်ခဲလၢာ်အပူၤ ပစံးဘျုးစံးဖှိၣ်စံးထီၣ်ပတြၢၤကစၢ်လီၤ. ကစၢ်ဆိၣ်ဂ့ၤဆှၢပှၤ လၢတၢ်အိၣ်မူတၢ်လဲၤခီဖျိသ့ၣ်တဖၣ်လီၤ. တၢ်လဲၤခီဖျိတၢ်ကွၢ်ဆၢၣ်မဲာ် လၢလဲၤခီဖျိသ့ၣ်တဖၣ်, ဒီးဒ်န့ၣ်အသိးတၢ်ကစီၣ်ဟူထီၣ်သါလီၤ လၢနၢ်ဟူဘၣ်သ့ၣ်တဖၣ်, ဒီးတၢ်အိၣ်သးအလွဲၢ်အကလုာ်ကလုာ်မျိုးမျိုး လၢပထံၣ်ဘၣ်သ့ၣ်တဖၣ်စ့ၢ်ကီး ပၢ်ဧၢ, မ့ၢ်ကွၢ်က့ၤမ့ၢ်ဒၣ်ထဲတၢ်အၢတၢ်သီ, ဒီးတၢ်လီၤပျံၤလီၤဖုးတၢ်ဘၣ်ယိၣ်ဘၣ်ဘှီလီၤ. ဘၣ်ဆၣ်ကစၢ်ဧၢ, လၢတၢ်သ့ၣ်တဖၣ်အံၤအပူၤဒၣ်လဲာ်န့ၣ် ပပလၢၢ်ဘၣ်လီၤတံၢ်လီၤဆဲး လၢကစၢ်အဲၣ်ပှၤ, ကစၢ်ဆိၣ်ဂ့ၤပှၤလီၤလိၢ်လီၤလး, ကစၢ်တသးပ့ၤနီၣ်ပှၤနီတဘျီဘၣ်. ကိးဆၢကိးကတီၢ်ဒဲးန့ၣ်ဒီး ကစၢ်ကတဲာ်ကတီၤန့ၢ်တၢ်အဂ့ၤကတၢၢ် လၢပဝဲကိးဒံနီၢ်ဂၤဒဲးအဂီၢ်အဃိဒီး ပစံးဘျုးကစၢ်လီၤ. ကစၢ်အကလုၢ်ကထါ သိၣ်လိပှၤလီၤတံၢ်လီၤဆဲးလီၤ. တၢ်အကတၢၢ်တအိၣ်ဒံးဘၣ်အဃိဒီး ကစၢ်သးဘိယွၤဧၢ, စံးဘျုးနၤ လၢနအိၣ်ဒီးပှၤထီဘိတဘိယူၢ်ဃီ, နပၢဒီးပၢၤဃာ်ပှၤ, နမိၢ်ပှၤလၢဘျုးနဖှိၣ်, နအဲၣ်ပှၤလၢတၢ်အဲၣ်ထူယိာ်, တၢ်ဘျုးဒိၣ်မးန့ၣ်လီၤ. မ်နမံၤဘၣ်တၢ်စံးထီၣ်ပတြၢၤဘၣ်တၢ်ပာ်လၤပှၤအီၤစိၤစိၤဃၣ်ဃၣ်, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. ပၢ်ဧၢ, ဆၢကတီၢ်နၣ်ရံၣ်ခဲအံၤ ပာ်ဖှိၣ်ထီၣ်က့ၤကဒီးဘၣ်ပသးလၢသးတဖျၢၣ်ဃီ လၢကစၢ်အခီၣ်ထံးမဲာ်ညါလီၤ. ပအိၣ်ဒီးယွၤအကလုၢ်ကထါတၢ်မ့ၢ်တၢ်တီ လၢပကနၢ်ဟူဘၣ်အီၤ, လၢကကတိၤတၢ်ဒီးပှၤအဃိဒီးတၢ်ဘျုးလီၤ. ဆိၣ်ဂ့ၤဘၣ်ကစၢ်အဖိမုၣ်လၢကဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, ဒ်န့ၣ်အသိး တၢ်သကွံာ်ကညး ထုကဖၣ် လၢကသီၣ်ထီၣ်စ့ၢ်ကီး, မ်ကမ့ၢ်ဒၣ်ဝဲတၢ်လၢအဘၣ်ကစၢ်အသး, တၢ်သူၣ်ဝံၣ်သးဆၢ တၢ်စံးထီၣ်ပတြၢၤကစၢ်ယွၤ, တၢ်လၢကသီၣ်ထီၣ်တမံၤလၢ်လၢ်အံၤန့ၣ် ကစၢ်ဧၢ, ကမ့ၢ်တၢ်လၢအဘၣ်နသးနီၢ်နီၢ် သးညီဒီးမၤစၢၤဘၣ်တက့ၢ်. ဆဲးဖီကဟၣ် line connection မ့ၣ်အူ, ဒီးတၢ်အပီးအလီလၢဘၣ်တၢ်သူဆိးကါသ့ၣ်တဖၣ် ကဟ့ၣ်လီၤအးလီၤစ့ၢ်ကီး ဆူပကစၢ်အစုပူၤလီၤ. ကစၢ်ကဆိၣ်ဂ့ၤဆိးကါသုလၢ် လၢကစၢ်အလၤကပီၤအဂီၢ်စ့ၢ်ကီးန့ၣ်တက့ၢ်. ယွၤအပှၤဂီၢ်မုၢ် တဂၤဒီးကိးဂၤဒဲး, ဒူၣ်ဖိထၢဖိတဒူၣ်ဒီးကိးဒူၣ်ဒဲး, လၢမုၢ်တဂီၤအံၤ, လၢတကတီၢ်နၣ်ရံၣ်အံၤ, ဘူၣ်သကိးဘါသကိးယွၤ, ပအးလီၤစ့ၢ်ကီး ဆူပကစၢ်အစုပူၤလီၤ. တၢ်အိၣ်မူတၢ်လိၣ်သ့ၣ်တဖၣ် ကအိၣ်ဝဲအကလုာ်ကလုာ်မျိုးမျိုးအဖီခိၣ်အံၤန့ၣ်ဒီး ကစၢ်သ့ၣ်ညါခဲလၢာ်လီၤ. ကစၢ်ကဆိၣ်ဂ့ၤဘၣ်, ဒီးကစၢ်ကအိၣ်ဒီးပှၤကိးဂၤဒဲး ဒိၣ်ကတၢၢ် တကတီၢ်နၣ်ရံၣ်အံၤလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ, ကစၢ်ကအိၣ်ဒီးပှၤစးထီၣ်လၢခီၣ်ထံးတုၤလၢအဝံၤဝဲတစုစ့ၢ်ကီးန့ၣ်တက့ၢ်. ပၢ်ဧၢ, ပျဲနသးမုၢ်စီဆှံမၤတၢ် လၢပှၤတဂၤဒီးကိးဒံနီၢ်ဂၤဒဲးအပူၤ, ပၢဒီးပၢၢ်က့ၤပှၤ ဒ်တၢ်ဘၣ်နသးဒၣ်နဲအသိးန့ၣ်တက့ၢ်. တြူာ်ကွံာ်ညိကွံာ် ကွၢ်ကပၤတၢ်လၢပှၤတၢ်စံးမၤစၢ် ပၢပၢၢ်က့ၤပှၤ လဲၤတၢ်ဒီးပှၤကိးဂၤဒဲး ဒ်တၢ်ဘၣ်ကစၢ်အသးထဲလၢခရံာ်မံၤအဃိ ဃ့ဒီးစံးဘျုးကစၢ် ကွဲမုာ်ကစၢ် ဟ့ၣ်လီၤအးလီၤတၢ်အိၣ်မူတၢ်ဆၢကတီၢ်ခဲလၢာ် ဆူကစၢ်အစုပူၤ လၢကစၢ်အလၤကပီၤဒီးတၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပကသးဝံၣ်သကိးထါသးဝံၣ်တယုၢ်န့ၣ်လီၤ. တနံၤညါအံၤ ပထါသးဝံၣ်နီၣ်ဂံၢ်တုၤဝဲဒၣ်လၢ ထါအသီ 505 န့ၣ်လီၤ. ထါအသီနီၣ်ဂံၢ် 505, ဖိသၣ်အိၣ်လၢမူခိၣ်, ထါအသီ 505, ဖိသၣ်အိၣ်လၢမူခိၣ်, ဒီးပကွဲမုာ်ဘၣ်ပသရၣ်သရၣ်မုၣ်သ့ၣ်တဖၣ် လၢကတီခိၣ်ရိၣ်မဲဒီးဆှၢ ယွၤအပှၤဂီၢ်မုၢ် ခီဖျိလၢထါသးဝံၣ်အံၤန့ၣ်လီၤ. ထါအသီ နီၣ်ဂံၢ် 505, ဖိသၣ်အိၣ်လၢမူခိၣ် အိၣ်ဝဲဒၣ်လွံၢ်ဆၢ, ပကသးဝံၣ်သကိးကိးဆၢဒဲးန့ၣ်တက့ၢ်. လၢယွၤ တၢ်ဘျုးဒိၣ်မးလီၤ. စံးဘျုးဘၣ် ပသရၣ်သရၣ်မုၣ်ကိးဂၤဒဲး လၢတီခိၣ်ရိၣ်မဲ ဆှၢတၢ်သးဝံၣ် ဒီး ပုၢ်ဒ့မုၣ်လၢအမ့ၢ်ပကျဲးစၢးကြၢးခိၣ်လၢဆှၢပှၤလၢတၢ်ဒ့, တၢ်ဘျုးဒိၣ်မးလီၤ. တနံၤညါအံၤ ပအဲၣ်ဒိးဖးဒီးဒုးနၢ်ဟူ ဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ်ခဲလၢာ် လၢကစၢ်အကလုၢ်ကထါတၢ်မ့ၢ်တၢ်တီ ခံတီၤန့ၣ်လီၤ. ကစၢ်အကလုၢ်ကထါတၢ်မ့ၢ်တၢ်တီခံတီၤအံၤ ကမ့ၢ်ဝဲဒၣ်ဒ်တနံၤညါအံၤ တၢ်ကစီၣ်ကဟဲဝဲအသိးန့ၣ်ဒီး တၢတတီၤန့ၣ် ဖျါဝဲဒၣ်ဖဲလံာ်တၢ်ကတိၤဒိ အဆၢဒိၣ် 22 အဆၢဖိ 6 န့ၣ်လီၤ. လံာ်တၢ်ကတိၤဒိ အဆၢဒိၣ် 22 အဆၢဖိ 6, ဆှၢဖိဒံဖိသၣ်လၢအကျဲဧိၤကပူၤဧိၤန့ၣ်တက့ၢ်. ဒီးတုၤအသးပှၢ်ဒီး တဟးဖးဒီးအီၤဘၣ်. ခံတီၤတတီၤဖဲလံာ်မးသဲ အဆၢဒိၣ် 11 အဆၢဖိ 6, လံာ်မးသဲအဆၢဒိၣ် 11 အဆၢဖိ 6, ဒီးဖဲဒၣ်ပှၤလၢအသးတဟးဂီၤဘၣ်လၢယပူၤတဂၤဂၤန့ၣ် ဘၣ်ဆိၣ်ဂ့ၤဝဲလီၤ. တနံၤညါအံၤပှၤလၢကဟ့ၣ်ခီဟ့ၣ်နီၤ ဒီးအိၣ်သကိးပှၤလၢကစၢ်အကလုၢ်ကထါမ့ၢ်ဝဲဒၣ် သရၣ်မုၣ်မုၢ်ဆံအါလီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ ဆူပသရၣ်မုၣ်အစုပူၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤ လၢကစၢ်ယွၤပာ်မူပှၤဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢတနွံညါအံၤ လၢမုၢ်သၢနံၤဂီၤတၢ်ဘူၣ်တၢ်ဘါဒ်သိးအံၤန့ၣ် ပထံၣ်လီၤဘၣ်ဒံးပသး လၢကစၢ်ယွၤအတၢ်ဆိၣ်ဂ့ၤအဃိဒီး ပစံးဘျုးကစၢ်ယွၤန့ၣ်လီၤ. ဒီးလီၤဆီဒၣ်တၢ် ပဃုထၢထီၣ်လံာ်စီဆှံခံတီၤ လၢအဘၣ်ထွဲဒီးဖိသၣ်ဘၣ်နီၤ, အဒိၣ်ကတၢၢ်တနွံညါအံၤန့ၣ် လၢတၢ်သးခုလီၤ. ပကချုးန့ၢ်ကဒီးဘၣ် ပဖိမုၣ်ဖိခွါသ့ၣ်တဖၣ် လၢတၢ်ပာ်ပနီၣ်အီၤဒ်အမ့ၢ် ဖိသၣ်အမုၢ်နံၤအသိးန့ၣ်ဒီး ပအိၣ်စ့ၢ်ကီးဒီး တၢ်ဆၢကတီၢ်တၢ်ခွဲးတၢ်ယာ် လၢပကဒုးသ့ၣ်နီၣ်လိာ်သကိးပသး လၢပဖိမုၣ်ဖိခွါလၢကစၢ်ယွၤဟ့ၣ်ပှၤသ့ၣ်တဖၣ် အတၢ်မ့ၢ်တၢ် လၢလံာ်စီဆှံအပူၤ လၢတၢ်ပာ်ပနီၣ်အီၤ လၢတၢ်ပာ်လုၢ်ပာ်ပှ့ၤအီၤ အဂ့ၢ်အကျိၤသ့ၣ်တဖၣ်ဒုဒီးအိၣ်အါမးစ့ၢ်ကီးန့ၣ်လီၤ. ဒီးဒ်မဟါတနွံအံၤန့ၣ် ပလဲၤတ့ၢ်ဝဲဒၣ် တၢ်ဂ့ၢ်အခိၣ်တီလၢ တၢ်ဆီၣ်သနံးအခါ, တၢ်ဆီၣ်သနံးအဆၢကတီၢ်, အဝဲန့ၣ်န့ၣ် ပလဲၤအီၤလၢတၢ်ဂ့ၢ်ဖိ လၢတၢ်ဆီၣ်သနံးမ့ၢ်ဘၣ်ပှၤဒ်လဲၣ်ဒ်လဲၣ်နာ်သက့န့ၣ်ဒီး ပကသ့ဃုဆိကစၢ်ယွၤ, ပကသ့အးလီၤဆိတၢ်ခဲလၢာ်လၢကစၢ်ယွၤအပူၤ, အဝဲန့ၣ်မ့ၢ်တၢ်တခါ လၢပဟ့ၣ်ဂံၢ်ဟ့ၣ်ဘါတ့ၢ်လံ လၢဘၣ်ဃးလၢ လံာ်ခံကွဲးနီၣ်တၢ်အပူၤဖဲန့ၣ်, အဃိသတးဒီးယကလဲၤက့ၤလၢတၢ်ဂ့ၢ်အံၤအဖီလာ်လီၤ. ဘၣ်ဆၣ် ပကတဲက့ၤတၢ်ဂ့ၢ်တခီန့ၣ် ပကဟံးန့ၢ်က့ၤလၢ ဖိသၣ်သ့ၣ်တဖၣ်လၢလံာ်စီဆှံပူၤလၢတၢ်ပာ်ဖျါအီၤအဖီလာ်, ယကလဲၤက့ၤဝဲဒၣ်ဒ်န့ၣ်စ့ၢ်ကီးန့ၣ်လီၤ. Mother Teresa ဖဲလၢပှၤသံကွၢ်အီၤ, အဝဲမ့ၢ်ဝဲဒၣ်ပိာ်မုၣ်စီဆှံ လုၢ်ဒိၣ်ပှ့ၤဒိၣ်တဂၤ လၢဘၣ်တၢ်ပာ်ပနီၣ်အီၤ ဒ်အမ့ၢ်ပှၤတဂၤလၢအထီၣ်ဘး လၢတၢ်မၤဂ့ၤမၤစၢၤဖိသ့ၣ်တဖၣ် လၢအမိၢ်အပၢ်တအိၣ်, ဒီးပှၤလၢဘၣ်ကီဘၣ်ခဲ ဘၣ်ဖှီၣ်ဘၣ်ယာ် မ့ၢ်ပိာ်မုၣ်တဂၤလၢအဂဲၤဆၢထၢၣ် လၢတၢ်မ့ၢ်တၢ်တီ, အဃိန့ၣ်ဒီး ပသ့ၣ်ညါလၢပှၤမ့ၢ်တဲ Mother Teresa အဂ့ၢ်န့ၣ် အဝဲကဲထီၣ်ဝဲဒၣ်တၢ်ဂံၢ်တၢ်ဘါဒိၣ်မး, ဒီးအအိၣ်တဘျီဖဲလၢပှၤသံကွၢ်အီၤ လၢနတၢ်အိၣ်မူအပူၤ လၢနကကဲထီၣ် နတၢ်မ့ၢ်တၢ်ဒ်သိးအံၤအဂီၢ်, သရၣ်သမါလၢအသိၣ်လိနၤဒုးကအိၣ်ဝဲဒၣ်အါမးဘၣ်နီၤ. အဃိန့ၣ်ဒီး လၢသရၣ်သမါအကျါ လၢပှၤလၢနပာ်ပနီၣ်အီၤလၢအဝဲအံၤန့ၣ်မ့ၢ်သရၣ်သရၣ်မုၣ်လၢနဂီၢ်အဂ့ၤကတၢၢ်လီၤန့ၣ် ကမ့ၢ်မတၤလဲၣ်. ဖဲလၢပှၤသံကွၢ်အီၤဆၢကတီၢ်န့ၣ် အဝဲတဲဝဲဒၣ် တၢ်တၢ်အိၣ်မူပူၤ သရၣ်သရၣ်မုၣ်လၢအဂ့ၤကတၢၢ်န့ၣ်မ့ၢ်ဒၣ် ဖိသၣ်သ့ၣ်တဖၣ်န့ၣ်လီၤ. မ့ၢ်ဝဲဒၣ် ဖိဒံဖိသၣ်သ့ၣ်တဖၣ်န့ၣ်လီၤ. ဖဲန့ၣ်န့ၣ် ပမ့ၢ်ဆိကမိၣ်ကွၢ်က့ၤ အဝဲအတၢ်ကတိၤဖိအံၤန့ၣ် မ့ၢ်စ့ၢ်ကီး တၢ်မ့ၢ်တၢ်တီတခါ လၢပဝဲလၢအမ့ၢ်ပှၤဒိၣ်တုာ်ခိၣ်ပှဲၤသ့ၣ်တဖၣ်, တဘျီဘျီန့ၣ် ပဆိကမိၣ်လီၤပသးလၢ ပဒိၣ်တုာ်ခိၣ်ပှဲၤလံ, ပထီၣ်ဘးလံ, တၢ်လၢဖိသၣ်န့ၣ် အတနၢ်ပၢၢ်တၢ်ဘၣ်, ပတၢ်ဆိကမိၣ်န့ၣ် တဘျီဘျီအိၣ်ဒ်န့ၣ်, ဘၣ်ဆၣ်သနာ်က့န့ၣ်ဒီး ပဖိမ့ၢ်ဂ့ၤ ပှၤဂၤအဖိမ့ၢ်ဂ့ၤ ဖိသၣ်တဂၤဘၣ်တဂၤအတၢ်မ့ၢ်တၢ်န့ၣ် အဝဲသ့ၣ်မ့ၢ်ပှၤလၢ တ တဲတၢ်တီတီလိၤလိၤ, အိၣ်စီအိၣ်ဆှံ, တၢ်လၢအသူၣ်ကံၢ်သးလဲအပူၤန့ၣ် ပာ်ဝဲကဆှီ, မ့ၢ်ပှၤသ့ၣ်တဖၣ်လၢထီၣ်ဘး, အဝဲန့ၣ်မ့ၢ်တၢ်တခါလၢအသိၣ်လိက့ၤပှၤ, တဘျီဘျီန့ၣ် ပဝဲပှၤအဒိၣ်န့ၣ် ပမၤ ပတၢ်မ့ၢ်တၢ်န့ၣ် ဒ်သိးလၢ ရုပ်ရှင်မင်းသားမင်းသမီး ပေါ့နော်, ပဂဲၤဒိ တၢ်ဂဲၤဒိအမျိုးမျိုး, တဘျီဘျီန့ၣ် တၢ်ဘၣ်ပှၤဒ်တမုာ်ဘၣ်, နာ်က့ဒီးပဂုာ်ကျဲးစၢးဂဲၤဒိ ပနံၤကမှံ, တၢ်လၢဖိသၣ်သ့ၣ်တဖၣ်န့ၣ် တမ့ၢ်ဒ်န့ၣ်ဘၣ်. မ့ၢ်သးတမုာ်ဒီးဒ်သးတမုာ်အသိးဟီၣ်ဝဲဒၣ်, အတဲဝဲဒၣ်, မ့ၢ်သးခုဒီးဒ်သးခုအသိး အတၢ်မ့ၢ်တၢ်န့ၣ် ပအဲၣ်ဒိးတဲလၢ ပွင့်ပွင့်လင်းလင်း ဒီး စီဆှံဝဲ ပေါ့နော်, တဒ်သိးပဝဲပှၤအဒိၣ်သ့ၣ်တဖၣ်ဘၣ်. အဃိသတးန့ၣ်ဒီး Mother Teresa အတၢ်ကတိၤဝဲအံၤန့ၣ် မ့ၢ်တၢ်ကတိၤတခါလၢကဲထီၣ်တၢ်လုၢ်ဒိၣ်ပှ့ၤဒိၣ် လၢပဝဲသ့ၣ်တဖၣ်အဂီၢ်, ဒ်ပမ့ၢ်မိၢ်ပၢ်အသိး, ဒ်ပမ့ၢ်သရၣ်သမါအသိး, ပသိၣ်ဘၣ်ပဖိသ့ၣ်တဖၣ် ပသိၣ်ဘၣ်အီၤ ပမၤလိဘၣ်အီၤ, ဘၣ်ဆၣ်အဝဲသ့ၣ် ပမ့ၢ်အဲၣ်ဒိးထံၣ်လီၤက့ၤပဂီၢ်န့ၣ် ပက့ၤကွၢ်က့ၤလၢအဝဲသ့ၣ်အအိၣ်န့ၣ် ဖျါဝဲဒၣ် ဖျိဖျိဖျါဖျါ လၢပတၢ်စံးတၢ်ကတိၤ လၢပတၢ်ပာ်သူၣ်ပာ်သး လၢပတၢ်ဖံးတၢ်မၤန့ၣ် ဖျါဝဲဒၣ်တြၢၤကလာ်လီၤ. တအိၣ်ဘ့ၣ်ဆ့ တအိၣ်ခူသူၣ်နီတခါဘၣ်န့ၣ် အဝဲအံၤန့ၣ်မ့ၢ်တၢ်တခါလၢပဘၣ်တူၢ်လိာ်စ့ၢ်ကီးန့ၣ်လီၤ. ဒီးတချုးလၢပလဲၤဒံးလၢတၢ်ဟ့ၣ်ဂံၢ်ဘါအီၤန့ၣ် တၢ်လၢဖိသၣ်အမုၢ်နံၤ ပမ့ၢ်ဖးလၢလံာ်အါဘ့ၣ်န့ၣ် ပာ်ဖျါဝဲဒၣ်, ဒီးပခဝ့ၡၢၣ်နာ်က့န့ၣ် ပာ်ပနီၣ်ဝဲဒၣ်လၢတနွံညါအံၤန့ၣ် ကမ့ၢ်ဝဲဒၣ်ဖိသၣ်အမုၢ်နံၤ, ဒီးလၢပမ့ၢ်ကွၢ်လၢဟီၣ်ခိၣ်ပေါ့နော် လၢကမ္ဘာအတိုင်းအတာအီၤန့ၣ် ပှၤမၤဝဲဒၣ်ဖိသၣ်အမုၢ်နံၤအနံၤအသီသ့ၣ်တဖၣ်ဒီးတဒ်သိးဘၣ်. ဒီးလီၤဆီဒၣ်တၢ်ထံကီၢ်အဒိၣ်သ့ၣ်တဖၣ်အီၤန့ၣ် တနီၤနီၤန့ၣ် မၤဝဲဒၣ်ဖိသၣ်အမုၢ်နံၤန့ၣ် အါဒၣ်တက့ၢ်အီၤန့ၣ် မုၢ်နံၤမုၢ်သီမ့ၢ်တဒ်သိးဘၣ်ဆၣ် တၢ်တိာ်ဒီးတၢ်ပညိၣ်အီၤန့ၣ် မ့ၢ်ဒၣ်တၢ်တမံၤဃီလီၤ. ဒီးမ့ၢ်ဒၣ်တၢ်တမံၤဃီ, ဒီးထံကီၢ်တနီၤန့ၣ် မၤဝဲဒၣ်ဖိသၣ်အမုၢ်နံၤန့ၣ် ခီဖျိလၢဖိသၣ်သ့ၣ်တဖၣ်လၢတၢ်ဒုးတၢ်ယၤအဆၢကတီၢ် ဘၣ်သံဝဲဒၣ်ဆူၣ်မဲာ်ကဲၤမဲာ်အံၤအဖီခိၣ်န့ၣ် မ့ၢ်တၢ်သ့ၣ်နီၣ် ဒီးတၢ်မၤဝဲဒၣ်ဖိသၣ်သ့ၣ်တဖၣ်အမုၢ်နံၤအိၣ်ဝဲဒၣ်, ဒီး Roman Catholic သ့ၣ်တဖၣ် အတၢ်မၤဝဲဒၣ်ဖိသၣ်အမုၢ်နံၤန့ၣ် ပာ်ပနီၣ်ဝဲဒၣ်ဒ်လၢ ဖဲလၢကစၢ်ယ့ၣ်ၡူးခရံာ်ဟဲအိၣ်ဖျဲၣ်ထီၣ်အဆၢကတီၢ်န့ၣ် စီၤပၤဟ့ရိာ်န့ၣ် မၤသံဝဲဒၣ်ဖိသၣ်လၢ 2 နံၣ်အဖီလာ်ခဲလၢာ်ခဲဆ့, အဝဲန့ၣ်ပာ်ပနီၣ်ဝဲဒၣ် မုၢ်နံၤမုၢ်သီသ့ၣ်တဖၣ်အံၤ ဒီးမၤလၤကပီၤဝဲဒၣ်ဖိသၣ်, ဒီးတၢ်ပာ်ပနီၣ်အဖီတၢၣ်ဒုး မ့တမ့ၢ်တၢ်လၢအဒ်သိး, ဒီးနံၤသီမ့တမ့ၢ်တၢ်လၢအဒ်သိးလၢထံကီၢ်တဘ့ၣ်ဘၣ်တဘ့ၣ် ကီၢ်တဘ့ၣ်ဘၣ်တဘ့ၣ် တၢ်အိၣ်ဖှိၣ်တဖှိၣ်ဘၣ်တဖှိၣ် အတၢ်ပနီၣ်မ့ၢ်တဒ်သိးနာ်သက့န့ၣ်ဒီး တၢ်တိာ်အီၤန့ၣ်မ့ၢ်တၢ်တမံၤဃီလီၤ. တၢ်တိာ်တၢတမံၤန့ၣ် ပဘၣ်ပာ်ကဲဖိသၣ်လီၤ. ပမ့ၢ်ဖးကွၢ်လံာ်မးသဲ 18 ဒီးတဆၢဒိၣ်ညါ ဖဲန့ၣ်န့ၣ် ဖျါဝဲဒၣ်ဖျိဖျိဖျါဖျါလီၤ. ပတတဲအီၤအသေးစိတ်တခါဘၣ်တခါလၢၤဘၣ်. တၢတမံၤန့ၣ် ပဘၣ်ပာ်ကဲဖိသၣ်လီၤ. ခံမံၤတမံၤန့ၣ် ပဘၣ်အဲၣ်ဖိသၣ်လီၤ. တၢ်ပာ်ကဲဖိသၣ်န့ၣ် လံာ်မးသဲအဆၢဒိၣ် 18 အဆၢဖိ 10, ပဘၣ်အဲၣ်ဖိသၣ်အီၤန့ၣ် လံာ်မးသဲအဆၢဒိၣ် 18 အဆၢဖိ 5, ဒီးသၢမံၤတမံၤန့ၣ် ပဘၣ်သိၣ်လိအီၤလၢကျဲအဘၣ်လီၤ. အဝဲန့ၣ်အီၤန့ၣ် မးသဲ 18 အဆၢဖိ 6, ဒီးလွံၢ်မံၤတမံၤန့ၣ် ပဘၣ်ဟ့ၣ်ခွဲးဟ့ၣ်ယာ်ပဖိပလံၤသ့ၣ်တဖၣ်န့ၣ်လီၤ. တၢ်ခွဲးတၢ်ယာ်ပေါ့နော်, တၢ်ဟ့ၣ်အဝဲသ့ၣ်အခွင့်အရေး, တၢ်ဟ့ၣ်အဝဲသ့ၣ်တၢ်ခွဲးတၢ်ယာ် လၢကကတိၤတၢ် လၢကမၤတၢ် လၢကတဲတၢ် လၢအတၢ်တခါဂ့ၤတခါဂ့ၤအဖီခိၣ် ပဘၣ်သ့ဟ့ၣ်အဝဲသ့ၣ်တၢ်ခွဲးတၢ်ယာ်, ပသုတတြီအဝဲသ့ၣ်အကျဲတဂ့ၤ. အဝဲန့ၣ်အီၤန့ၣ် ဖျါဝဲဒၣ်လၢလံာ်မၢ်ကူးအဆၢဒိၣ် 10 အဆၢဖိ 14, ဒီးအကတၢၢ်တမံၤအီၤန့ၣ်လၢ လံာ်မးသဲအဆၢဒိၣ် 18 အဆၢဖိ 3, 4 ဖဲန့ၣ် ပဘၣ်ဆီၣ်လီၤပသးဒ်ဖိသၣ်အတၢ်မ့ၢ်တၢ်အသိးလီၤ. အဝဲန့ၣ်န့ၣ် ကစၢ်ခရံာ်အကလုၢ်ကထါပာ်ဖျါဝဲဒၣ်ဖျိဖျိဖျါဖျါ လၢပမ့ၢ်တလီၤဂာ်ဒ်ဖိသၣ်အသိး ပတၢ်ဆီၣ်လီၤသးမ့ၢ်တအိၣ်ဒ်ဖိသၣ်အသိးန့ၣ် မူခိၣ်ဘီမုၢ်န့ၣ် ပတမ့ၢ်သါဘၣ်အီၤဘၣ်န့ၣ် အဝဲအံၤန့ၣ် ကစၢ်ယွၤအကလုၢ်ကထါ တဲဝဲဒၣ်ဖျိဖျိဖျါဖျါ, ဒီးဒ်သိးဖဲမုၢ်ကၢၢ်ယတဲလီၤ ထံကီၢ်သ့ၣ်တဖၣ်မၤဝဲဒၣ် ဖိသၣ်အမုၢ်နံၤအနံၤအသီမ့ၢ်တဒ်သိးဘၣ်ဆၣ် တၢ်တိာ်န့ၣ်မ့ၢ်ဒၣ်တၢ်တမံၤဃီအံၤလီၤ. အိၣ်သူၣ်လီၤအသးလၢ လံာ်မးသဲအဆၢဒိၣ် 18 ဝဲအံၤ ဒီးအဆၢဖိတဆၢဘၣ်တဆၢ လၢအကတိၤတၢ်ဒီးပှၤ ပဘၣ်ပာ်ကဲဖိသၣ်, ပဘၣ်အဲၣ်ဖိသၣ်, ပဘၣ်သိၣ်လိအီၤလၢကျဲဘၣ်, ပဘၣ်ဟ့ၣ်ခွဲးဟ့ၣ်ယာ်အီၤ, လၢခံကတၢၢ်တမံၤန့ၣ် ပဘၣ်လီၤဂာ်ဒ်ဖိသၣ်အသိးန့ၣ် အဝဲအံၤမ့ၢ်တၢ်တခါ လၢခိၣ်နၢ်သရၣ်သမါသ့ၣ်တဖၣ် ဒီးပှၤအါဒံအါဂၤလၢဖိသၣ်အမုၢ်နံၤန့ၣ် မ့ၢ်တၢ်တခါလၢပဒုးသ့ၣ်နီၣ်လိာ်သကိးပသးစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်တၢ်တဲဖျါထီၣ်ဖိသၣ်အတၢ်မ့ၢ် မ့ၢ်တၢ်ဖိတဆံးတက့ၢ် လၢတၢ်ပာ်ပနီၣ်အီၤလၢဖိသၣ်အမုၢ်နံၤအဂ့ၢ်စ့ၢ်ကီးန့ၣ်လီၤ. အခဲအံၤတခီန့ၣ် ပကလဲၤလၢ တၢ်ဟ့ၣ်ဂံၢ်ဟ့ၣ်ဘါလၢအဘၣ်ထွဲဒီး ဖဲလၢတၢ်ဆီၣ်သနံးဘၣ်ပှၤအခါန့ၣ် ဒ်မဟါတနွံပတဲတ့ၢ်အသိး ပဃုကစၢ်ယွၤလံ, ပအးလီၤပသးလၢကစၢ်ယွၤအပူၤလံ, ဒီးတၢ်ဂ့ၢ်ခံမံၤတမံၤလၢပအဲၣ်ဒိးဟ့ၣ်ဂံၢ်ဟ့ၣ်ဘါအီၤန့ၣ် ဖဲလၢပဃုကစၢ်ယွၤဝံၤလံ, တၢ်ဆီၣ်သနံးဘၣ်ပှၤ, ပအးလီၤပသးဝံၤလံအဆၢကတီၢ်န့ၣ် တၢ်ဂ့ၢ်ခံမံၤတမံၤန့ၣ် ပသုတသးဒ့ဒီဒီးသးဟးဂီၤလၢကစၢ်အပူၤတဂ့ၤ. ပသုတသးဒ့ဒီဒီးသးဟးဂီၤလၢကစၢ်အပူၤတဂ့ၤ. အဝဲအံၤစ့ၢ်ကီး မ့ၢ်တၢ်တခါ လၢဖဲလၢပဘၣ်လဲၤခီဖျိတၢ်ဆီၣ်သနံးပှၤဘၣ်နီၤ, တၢ်ဆီၣ်သနံးပှၤ, ပတၢ်ဆီၣ်သနံးဒ်တဂၤတဂၤဒ်တဒ်သိးဘၣ်ဘၣ်နီၤ, ဒ်သိးပတၢ်လဲၤခီဖျိအဖီခိၣ်ဧါ, ပတၢ်ဖံးအီၣ်မၤအီၣ်အဖီခိၣ်ဧါ, ပဟံၣ်ဖိဃီဖိအပူၤ တၢ်ဆီၣ်သနံးအဖီခိၣ်ဧါ, တဒ်သိးဘၣ်. နာ်သက့ဒီး ဖဲလၢပအးလီၤပသးလၢကစၢ်ယွၤအစုပူၤလံ, ဖဲလၢပဃုကစၢ်ယွၤလံဒၣ်လဲာ်န့ၣ် တၢ်သးဒ့ဒီဒီးတၢ်သးဟးဂီၤအံၤန့ၣ် မ်အသုတဒိးဘၢပှၤတဂ့ၤ. အဝဲအံၤန့ၣ်မ့ၢ်တၢ်တခါလၢပဘၣ်ဒုးသ့ၣ်နီၣ်လိာ်သကိးပသးစ့ၢ်ကီးန့ၣ်လီၤ. ပမ့ၢ်ကွၢ်လၢလံာ်စီဆှံအပူၤစ့ၢ်ကီး ဖိသၣ်ဝဲနီၤ, ပအဲၣ်ဒိးတဲက့ၤလီၤလၢဖိသၣ်လၢအကဲထီၣ်ဒိဂ့ၤတဲာ်ဘၣ်လၢ အဝဲသ့ၣ်အတၢ်လဲၤခီဖျိအပူၤဘၣ်နီၤ, လၢတသးဒ့ဒီဘၣ်, အတၢ်သးဒ့ဒီတအိၣ်နီတစဲးဘၣ်, အိၣ်ဝဲဒၣ်ဂၢၢ်ဂၢၢ်ကျၢၤကျၢၤ, ဒီးနာ်ဝဲဒၣ်အပၢ်လ့ၤတုၤလ့ၤတီၤ, အဝဲအံၤမ့ၢ်တၢ်တခါလၢလီၤယူးယီၣ်ပာ်ကဲ လၢလံာ် 1 မိၤၡ့ 22 ဖဲန့ၣ်, အဝဲန့ၣ်ပကထံၣ်ဘၣ်ဝဲဒၣ် ကစၢ်ယွၤမၤကွၢ်ဝဲဒၣ်စီၤအၤဘြၤဟၣ်အတၢ်နာ်, နဖိအိၣ်တဂၤလီၤ, မၢနလုၢ်ထီၣ်, နာ်သက့ဒီး ဖဲအံၤန့ၣ် တၢ်လၢယအဲၣ်ဒိးတဲ စီၤအံၤစဲးဖိအတၢ်မ့ၢ်တၢ်, စီၤအံၤစဲးဖိအတၢ်မ့ၢ်တၢ် ပိာ်အပၢ်အခံ, ဒီးဖဲလၢအပၢ် လဲၤတၢ်ဒီးအီၤ ကျဲၤတၢ်ဒီးအီၤ ထံၣ်ဝဲဒၣ်အပၢ်မၤဒီးသ့ၣ်မုၢ်, ဒီးအပၢ်ကတဲာ်ကတီၤတၢ်လၢကလုၢ်ထီၣ်တၢ်လံ. ဖဲန့ၣ်အီၤန့ၣ် ဒ်ဖိသၣ်အသိးန့ၣ် ဒ်ဒီးသံကွၢ်ဝဲကစီဒီ, တၢ်ခဲလၢာ်ခဲဆ့န့ၣ် မ့ၢ်တၢ်လၢအလၢအပှဲၤလီၤ. မ့ၣ်အူနာ်က့အိၣ်လီၤ, သ့ၣ်မုၢ်နာ်က့အိၣ်လီၤ. နာ်သက့န့ၣ်ဒီး သိဖိလၢတၢ်လုၢ်မ့ၣ်အူအဂီၢ်န့ၣ် မ့ၢ်အိၣ်လၢဖဲလဲၣ်. ဒ်ဖိသၣ်တဂၤအသိးဘၣ်နီၤ, အတၢ်မ့ၢ်တၢ်ဖိန့ၣ် ဖျါဝဲဒၣ်ဖျိဖျိဖျါဖျါဒီး နဖးန့ၣ်ဖျါလီၤအဲၣ်ဘၣ်နီၤ, ပွ့ၣ်ပွ့ၣ်လ့လ့ဒီးအဟံၣ်အဟံၣ်တၢ်ဘၣ်, ပၢ်ဧၢ တၢ်ခဲလၢာ်လၢပှဲၤလံ. နာ်သက့ဒီး ပကလုၢ်ထီၣ်တၢ်အီၤန့ၣ် တၢ်မုာ်မးတအိၣ်ဒီးပှၤဘၣ်ဘၣ်နီၤ, သိဖိတအိၣ်ဘၣ်, တၢ်တခါအံၤတခါအံၤလၢပကလုၢ်ထီၣ်တအိၣ်ဘၣ်. ဖဲန့ၣ်အဆၢကတီၢ်န့ၣ် အပၢ်နာ်က့န့ၣ်ဒီး လၢတၢ်ဂၢၢ်တၢ်ကျၢၤအပူၤလီၤ. တဲဘၣ်အဖိခွါ ကစၢ်ယွၤကကတဲာ်ကတီၤတၢ်လၢပဂီၢ်လီၤ. ဘၣ်ဆၣ်ဖဲလၢအကတဲာ်ကတီၤတၢ်န့ၣ် ပၢ်တဂၤ အသးအပူၤန့ၣ် ကကိၢ်အူထဲလဲၣ်, တၢ်ကဘၣ်လုၢ်ထီၣ်အဖိန့ၣ် ဒီးဖိအီၤန့ၣ် သံကွၢ်တၢ်သံကွၢ်ဒ်အံၤန့ၣ် တမ့ၢ်တၢ်လၢအညီဘၣ်. ဘၣ်ဆၣ်သနာ်က့ဒီး ယအဲၣ်ဒိးတဲဝဲဒၣ် စီၤအံၤစဲးဖိအတၢ်တသးဒ့ဒီလၢအပၢ်အဖီခိၣ်ဘၣ်ဘၣ်နီၤ, တသးဒ့ဒီဘၣ်. ဖဲလၢအပၢ်ဖီၣ်လီၤအီၤလံ, အပၢ်ဆှၢအီၤလံ, တကိးကလူကိးကလီစ့ၢ်ကီးဘၣ်. လၢလံာ်စီဆှံအတၢ်မ့ၢ်တၢ်ပာ်ဖျါစ့ၢ်ကီးန့ၣ် အဝဲတယီထွဲဘၣ်ဘၣ်နီၤ. လၢတၢ်ဂၢၢ်တၢ်ကျၢၤအပူၤန့ၣ် အပၢ်ဆှၢအီၤနာ်က့န့ၣ် အိၣ်ဝဲဂၢၢ်ဂၢၢ်ကျၢၤကျၢၤ ဒီးသ့ၣ်ညါဝဲလံ အတၢ်မ့ၢ်တၢ် ယပၢ်န့ၣ်ကမၤယၤလီၤ. ဖဲလၢလံာ်စီဆှံပာ်ဖျါဝဲဒၣ်လၢ လံာ် 22 နီၤ, 1 မိၤၡ့ 22 အဆၢဖိ 8, 9, 10, 11 ဖဲန့ၣ် ဖျါဝဲဒၣ်ဖျိဖျိဖျါဖျါ, စၢဃာ်အဖိခွါစီၤအံၤစဲး ဒီးပာ်အီၤလၢတၢ်လုၢ်လီၢ်လၢသ့ၣ်မုၢ်အဖီခိၣ်လီၤ. ဒီးစီၤအၤဘြၤဟၣ်ယူာ်ထီၣ်အစု ဒီးဟံးန့ၢ်ဒီတဘ့ၣ် ဒီတဘ့ၣ်န့ၣ် ဒ်သိးအကမၤသံအဖိခွါလီၤ. မ့မ့ၢ်ဘၣ်ဖုၣ်နၤနၤယၤယၤဒီးပဖိပလံၤအခဲအံၤန့ၣ် တမ့ၢ်တၢ်အညီဘၣ်. တုၤလၢနစၢဃာ်အစုဒီးနဖီၣ်ဒီလံန့ၣ် ကကိးလီၤ, ကဟီၣ်လီၤ. ဒ်စီၤအံၤစဲးဖိအတၢ်မ့ၢ်တၢ်ဒုဒီး ဖဲလၢအဝဲအစိၤအခါဒုန့ၣ် တုံ့ပြန်ဝဲဒ်လဲၣ်ဒု ပတဲတဘၣ်ဘၣ်. ဘၣ်ဆၣ်လံာ်စီဆှံအတၢ်မ့ၢ်တၢ်န့ၣ် ဖျါ ဘြုၢ်ကနၣ်လၢ ဖိသၣ်တဂၤအံၤန့ၣ် လၢတၢ်အံၤအဖီခိၣ်န့ၣ် တၢ်သးဒ့ဒီတအိၣ်ဘၣ်. အဝဲလဲၤခီဖျိဝဲဖျါဒ်သိးလၢ ပီးပီးပါပါ အေးအေးဆေးဆေး လၢအတၢ်နာ်အပၢ်အပူၤဘၣ်နီၤ. အပၢ်ကမၤအီၤဒ်လဲၣ်န့ၣ် ဒ်ယပၢ်အတၢ်ဘၣ်သးအသိးဘၣ်. မ့မ့ၢ်နာ်က့ဖိသၣ်ဘၣ်ဆၣ်သနာ်က့နီၤ အတၢ်ပာ်သးဝဲန့ၣ် အတၢ်ပာ်သူၣ်ပာ်သးလၢအပၢ်အဖီခိၣ် လၢအတၢ်မၤအီၤဒ်လဲၣ်ဒ်လဲၣ်အဖီခိၣ်န့ၣ် အဝဲတပာ်ဖျါထီၣ်အတၢ်မ့ၢ်တၢ်နီတမံၤလၢ သးဒ့ဒီမ့ၢ်ဂ့ၤ, ပျံၤတၢ်မ့ၢ်ဂ့ၤ, ကဟီၣ်မ့ၢ်ဂ့ၤ, ကကိးမ့ၢ်ဂ့ၤန့ၣ် တအိၣ်နီတမံၤဘၣ်န့ၣ် အဝဲအံၤန့ၣ် ပထံၣ်ဘၣ်ဝဲဒၣ် ဖျိဖျိဖျါဖျါ လၢစီၤအံၤစဲးအနီၢ်ကစၢ်ဒၣ်ဝဲ အတၢ်မ့ၢ်တၢ် လၢအတၢ်နာ်အပၢ်အဖီခိၣ်, ဒီးယဆိကမိၣ်ဘၣ်နီၤ ပှၤမ့ၢ်ထံၣ် အပွင့်မြင်အပင်သိပေါ့, တၢ်ကတိၤဖှဲန့ၣ်မ့ၢ်နီၤ. စီၤအၤဘြၤဟၣ်နာ်က့န့ၣ်ဒီး ကစၢ်ယွၤပာ်ပနီၣ်အီၤဒ်မ့ၢ်တၢ်နာ်အပၢ်ပေါ့နီၤ. လၢအတၢ်နာ်အဃိန့ၣ် ကစၢ်ယွၤပာ်ပနီၣ်အီၤ, ကစၢ်ယွၤအဲၣ်အီၤ, ကစၢ်ယွၤပာ်တီပာ်လိၤအီၤ. ဒ်န့ၣ်အသိး အတၢ်နာ်ဝဲန့ၣ်န့ၣ် ယထံၣ်က့ၤလၢအဖိတဂၤအံၤအိၣ်ပေါ့နီၤ. ဖဲလၢတၢ်ကမၤသံအီၤလံ တၢ်ကဆဲးသံအီၤလံဒၣ်လဲာ်န့ၣ် တၢ်သးဒ့ဒီတအိၣ်ဘၣ်. စရီယအဲၣ်ဒိးတဲလၢ တဘျီဘျီန့ၣ် ပတၢ်မ့ၢ်တၢ်ပေါ့နီၤ, ပတၢ်မ့ၢ်တၢ်လၢပတၢ်ဘၣ်ထွဲဒီးပဖိ, တဘျီဘျီန့ၣ် ပှၤမ့ၢ်ထံၣ်တၢ်ဝဲ အဝဲအံၤန့ၣ်မ့ၢ်ပှၤဝဲန့ၣ်အဖိလီၤ, အဝဲအံၤန့ၣ်မ့ၢ်တၢ်အိၣ်ဖှိၣ်ဝဲန့ၣ်န့ၣ် ဖိသၣ်တဂၤအံၤန့ၣ် ယထံၣ်ဘှီလၢတၢ်အိၣ်ဖှိၣ်ဝဲအံၤလီၤ, ဒ်န့ၣ်စ့ၢ်မ့ၢ်ပေါ့နီၤ. ဒ်သိးဖဲမုၢ်ကဲယတဲ အပွင့်မြင်အပင်သိပေါ့. ဒ်န့ၣ်အသိး အခဲအံၤစီၤအံၤစဲးနာ်က့န့ၣ် ဖဲလၢနကွၢ်တဘျီဃီန့ၣ် ပြူၤကနၣ်, အဝဲန့ၣ် တမ့ၢ်မးမတၤမးအဖိန့ၣ် စီၤအၤဘြၤဟၣ်အဖိဧါ, ပၢ်လၢအိၣ်ဒီးတၢ်နာ်တဂၤအံၤအဖိဧါ, ဖိတဂၤအံၤအတၢ်နာ်လၢအဒိးန့ၢ်ဝဲလၢပၢ်အအိၣ်န့ၣ် ပထံၣ်ဘၣ်ဝဲဒၣ်ဖျိဖျိဖျါဖျါလီၤတံၢ်လီၤဆဲး. အဃိသတးန့ၣ်ဒီး တၢ်လၢယအဲၣ်ဒိးတဲန့ၣ် လၢပတၢ်လဲၤခီဖျိလၢတၢ်ဆီၣ်သနံး, စီၤအံၤစဲးအဂီၢ်န့ၣ် တၢ်ဝဲအံၤတၢ်ဆီၣ်သနံးဖးဒိၣ်, တၢ်တာ်ဖးဒိၣ် လၢတၢ်ကမၤသံနၤဒီးတၢ်ကဃိလီၤနၤဒီးတၢ်ကလုၢ်ထီၣ်နၤ, နာ်သက့န့ၣ်ဒီး အဝဲအတၢ်နာ်အပၢ် တဒံဂ့ၤဒံဂီၢ်ဘၣ်, တၢ်သးဒ့ဒီနာ်က့တအိၣ်ဘၣ်, အဝဲန့ၣ်ဖျါဝဲဒၣ် ဖျိဖျိဖျါဖျါလီၤတံၢ်လီၤဆဲးစ့ၢ်ကီးန့ၣ်လီၤ. ဒီးလၢခံဖိသၣ်ဖိအသီတဂၤ လၢအံၣ်စရ့လးမုၣ်ဖိ လၢစီၤနၤအမၣ်, အဝဲန့ၣ် မ့ၢ်တန့ၢ်ဘၣ်တၢ်နာ်လၢ မိၢ်ပၢ်ဖံဖုအအိၣ်, အမိၢ်အပၢ်အဖံဖုအဂံၢ်ဒုးပှၤတကွဲးဖျါဘၣ်. ဘၣ်ဆၣ်ဖိသၣ်တဂၤအံၤအတၢ်မ့ၢ်တၢ်န့ၣ် ဖျါဝဲဒၣ်ပေါ့နီၤ. တၢ်အဝဲဒၣ် စီၤနၤအမၣ်အတၢ်ဆါဝဲအံၤန့ၣ် ခီဖျိဒၣ်လၢအဝဲအတၢ်စံးတၢ်ကတိၤဖိလီၤ. မ့မ့ၢ်ဘၣ်ဖုးနၤယၤန့ၣ် ပလဲၤတဲပှၤဝံၤန့ၣ် စီၤနၤအမၣ်လဲၤဘၣ်ဖုးမ့ၢ်တဘျါန့ၣ် ပကပျံၤတၢ် ပကဘၣ်ယိၣ်တၢ်. ဘၣ်ဆၣ်ဖိသၣ်န့ၣ် အဟံၣ်အဟံၣ်တၢ်ဖိပေါ့, အတၢ်နာ်ဖိန့ၣ် ယိယိဖိလီၤ. ဘၣ်ဆၣ်တၢ်နာ်လၢအယိလၢအတဒံဂ့ၤဒံဂီၢ်န့ၣ် ဒုးထံၣ်က့ၤဝဲဒၣ်စီၤနၤအမၣ်လၢအမ့ၢ် တၢ်တီတၢ်လိၤကစၢ် တၢ်မူအကစၢ် ဒုးထံၣ်က့ၤဝဲပေါ့နီၤ. အဃိသတးန့ၣ်ဒီး ပမ့ၢ်ကွၢ် ဖိသၣ်သ့ၣ်တဖၣ်အံၤ အတၢ်အိၣ်မူ လီၤတံၢ်ဒိၣ်မး လၢတၢ်နာ်အဖီခိၣ်န့ၣ် တၢ်သးဒံဂ့ၤဒံဂီၢ်လ့ၤတက့ၤတအိၣ်ဘၣ်. လၢတၢ်ကစီၣ်အဖီခိၣ် နမ့ၢ်လဲၤလၢယထံယကီၢ် ဝံန့ၣ်ကမၤဘျါနၤ, ကမၤဘျါနၤခီဖျိဒၣ်လၢကစၢ်ယွၤန့ၣ် အဝဲသ့ၣ်ညါဝဲ, မ့မ့ၢ်ဘၣ်ဖုးနၤယၤန့ၣ် ပကဒံဂ့ၤဒံဂီၢ်ဒံးလၢယတၢ်ဆိကမိၣ်ပေါ့နီၤ. ဘၣ်ဆၣ်သနာ်က့ဒီး ဖဲအံၤန့ၣ် ပထံၣ်ဘၣ်အံၣ်စရ့လးမုၣ်ဖိ လၢတၢ်သးဒူအပူၤလီၤ. တဲဝဲဒူဒူလီၤ. တသးဒ့ဒီဘၣ်, ဒီးမၢအကစၢ်လဲၤ, ဒီးအကစၢ်ဘျါ, အကစၢ်ထံၣ်က့ၤတၢ်မ့ၢ်တၢ်တီကစၢ်. အဝဲန့ၣ်ပထံၣ်ဘၣ်လၢဖိသၣ်လၢလံာ်စီဆှံအပူၤသ့ၣ်တဖၣ် အတၢ်နာ်, အတၢ်နာ်လၢအိၣ်သူၣ်လီၤအသး အတၢ်နာ်လၢအတဒံဂ့ၤဒံဂီၢ်. စီၤတံၤမသ့း, ဖဲလၢပမ့ၢ်ဖးကွၢ်လံာ် 1 တံၤမသ့း 2 တံၤမသ့းန့ၣ် ပကထံၣ်ဘၣ် တၢ်နာ်နီၢ်နီၢ်လၢအိၣ်လၢနဖံနီၢ်လိၤအံၤ နမိၢ်နီၢ်အူနံက့ၤ, တုၤဒၣ်လဲာ်လၢပှၤဘၣ်ပတြၢၤနၤဒ်န့ၣ်အပတီၢ်လံဆိရင် စီၤတံၤမသ့းအနီၢ်ကစၢ်ဒၣ်ဝဲ အတၢ်နာ်ဂၢၢ်ကျၢၤထဲလဲၣ်, ဒီးလၢတၢ်သးခုကစီၣ်အတၢ်ဖံးတၢ်မၤ တၢ်မၤအပူၤန့ၣ် မ့ၢ်ပှၤလၢအဂဲၤဆၢထၢၣ်ဒ်လဲၣ်တဂၤန့ၣ် ပထံၣ်ဘၣ်ဝဲဒၣ် ဖျိဖျိဖျါဖျါစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ယအဲၣ်ဒိးဟ့ၣ်ဂံၢ်ဘါတၢ်ဂ့ၢ်တၢတမံၤန့ၣ် ပမ့ၢ်လဲၤခီဖျိဘၣ်တၢ်ဆီၣ်သနံးအပတီၢ်ထဲလဲၣ်ထဲလဲၣ်နာ်သက့န့ၣ်ဒီး ဒ်ဖိသၣ်လၢလံာ်စီဆှံအပူၤ အဝဲသ့ၣ်အတၢ်မ့ၢ်တၢ်, အတၢ်နာ်အပၢ်, အတၢ်နာ်ကစၢ်ယွၤ, အတၢ်နာ်လၢအိၣ်သူၣ်လီၤအသးလၢအဝဲသ့ၣ်အပူၤန့ၣ် တဒံဂ့ၤဒံဂီၢ်ဘၣ်, လဲၤဝဲဂၢၢ်ဂၢၢ်ကျၢၤကျၢၤ, ဒီးကဲထီၣ်တၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်အဂီၢ်တကးဘၣ် လၢပှၤအါဂၤအဂီၢ်ဒၣ်လဲာ်န့ၣ် အဝဲအံၤန့ၣ် ပထံၣ်ဘၣ်က့ၤ မ့မ့ၢ်စီၤတံၤမသ့းအတၢ်အိၣ်မူဒၣ်လဲာ်န့ၣ် ဘၣ်တၢ်ပတြၢၤအီၤ, ဘၣ်တၢ်ထံၣ်က့ၤကစၢ်အမ့ၢ်အတီ အဝဲအံၤန့ၣ်မ့ၢ်တၢ်တခါ လၢပဟံးန့ၢ်က့ၤသးအတၢ်ဂံၢ်တၢ်ဘါ လၢဖိသၣ်သ့ၣ်တဖၣ်လၢအအိၣ်လၢလံာ်စီဆှံပူၤ လၢတဒံဂ့ၤဒံဂီၢ်လၢအတၢ်နာ်အပူၤန့ၣ်လီၤ. ဒီးတၢ်ဂ့ၢ်အကတၢၢ်တမံၤလီၤ. သးဟးဂီၤတဂ့ၤ, ပသုတသးဟးဂီၤလၢကစၢ်အပူၤတဂ့ၤ, အဝဲမ့ၢ်တၢ်အကါဒိၣ်ကတၢၢ်. တုၤမ့ၢ်ပှၤတဂၤ နမ့ၢ်သးဟးဂီၤလၢကစၢ်ယွၤအပူၤန့ၣ် အဝဲန့ၣ်နတၢ်နာ်တအိၣ်လၢအဃိသတးလီၤ. နတၢ်နာ်မ့ၢ်အိၣ်န့ၣ် နတသးဟးဂီၤလၢကစၢ်ယွၤအပူၤဘၣ်. ဖဲအံၤန့ၣ် ပကထံၣ်ဘၣ်ဝဲဒၣ် ဖိသၣ်လၢအမ့ၢ် ကိးယဲၢ်ဖျဲၣ်ညၣ်ခံဘ့ၣ် အဝဲနာ်က့မ့ၢ်ဒၣ်ဖိသၣ်ဖိလီၤ. အမံၤစ့ၢ်ကီးတဘၣ်တၢ်ပာ်ဖျါဘၣ်. ဘၣ်ဆၣ်သနာ်က့န့ၣ်ဒီး ကိၣ်လၢအမိၢ်ဟ့ၣ်လီၤအီၤဒီးညၣ်လၢအမိၢ်ဟ့ၣ်လီၤန့ၣ် အိၣ်ဒၣ်လၢအဝဲအဂီၢ်လီၤ. ဘၣ်ဆၣ်ဖိသၣ်တဂၤအံၤ အတၢ်ပာ်သူၣ်ပာ်သးပေါ့နီၤ. အတၢ်ပာ်သူၣ်ပာ်သး ဖဲလၢ ကစၢ်အခ့အပှၤဟဲဃ့အီၤကိၣ်န့ၣ် တပတုာ်ဘၣ်. လၢတၢ်ဒိသူၣ်ဒိသးအပူၤ, လၢ တၢ်လၢအအးလီၤဝဲသ့ လၢယဂံၢ်ယဘါဒုန့ၣ်တန့ၢ်ဘၣ်. အဝဲပာ်ဖှိၣ်မၤသကိးတၢ် ဒီးကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်, ဒီးကိးယဲၢ်ဖျၢၣ်ညါခံဘ့ၣ်န့ၣ် ပှၤဂီၢ်မုၢ်အါဂၤအီၣ်ဒၣ်လဲာ်န့ၣ် အိၣ်တ့ၢ်ဒံးကု 12 ဒု အဝဲမ့ၢ်တၢ်လၢအလီၤလိၢ်လီၤလး. ဖဲန့ၣ်န့ၣ် တၢ်လၢမၤန့ၢ်က့ၤလၢဖိသၣ်အံၤအိၣ်ဒုန့ၣ် ဖိသၣ်အံၤ ပမ့ၢ်မၤလၢအဝဲအတၢ်ပာ်သူၣ်ပာ်သးဘၣ် ထီၣ်ဘးဒိၣ်မး, ထီၣ်ဘးဒိၣ်မး, ဝံၤဒီး လၢအကျါတမံၤန့ၣ် မ့မ့ၢ်ဘၣ်ဖုးနၤယၤ ယမိၢ်ယပၢ်ဟ့ၣ်လီၤယၤတၢ်အီၣ်ဝဲ ယသးဝံၤလံ, ယဒိကနၣ်တၢ်ဒ်ပှၤဂီၢ်မုၢ်အသိး ယကဆှၢအီၣ်ဘၣ်လီၤ. အခဲအံၤန့ၣ် နကအီၣ်တၢ်မးပှၤဟဲဃ့နၤန့ၣ် နသးတဟးဂီၤဖဲကအိၣ်ဧါ. ပမ့ၢ်တဲလၢပတၢ်ကတိၤ ပစိတ်ကပျက်နီၤ, ပသးဝံၤလံဒီးပသးအီၣ်ဒီးအဝဲဂၤဟဲဃ့ပှၤဒီးလဲၤဟ့ၣ်လၢကစၢ်ခရံာ်. ဘၣ်ဆၣ်ဖိသၣ်တဂၤအံၤအတၢ်မ့ၢ်တၢ်တမ့ၢ်ဒ်န့ၣ်ဘၣ်. အဝဲတၢ်လၢအအိၣ်ဒီးအီၤန့ၣ် ဟ့ၣ်လီၤဝဲလၢကစၢ်ယွၤ ကစၢ်ခရံာ်အစုပူၤလၢလၢပှဲၤပှဲၤ, ဟ့ၣ်လီၤဝဲလၢကစၢ်ခရံာ်အပျဲၢ်အဘီၣ်အစုပူၤလၢလၢပှဲၤပှဲၤ, လၢသးလၢတအိၣ်ဒီးတၢ်သးဟးဂီၤ, သးလၢတအိၣ်ဒီးအသးလၢအသူၣ်က့ၣ်သးက့ၣ်, သးလၢအစိတ်ပျက်တအိၣ်ဘၣ်. အဝဲန့ၣ်ပထံၣ်ဘၣ်ဝဲဒၣ် ဖျိဖျိဖျါဖျါလၢဖိသၣ်အံၤအပူၤန့ၣ် အဝဲမ့ၢ်တၢ်တခါလၢပမၤလိန့ၢ်စ့ၢ်ကီး ပဝဲအံၤန့ၣ်တဘျီဘျီန့ၣ် လၢပတၢ်အိၣ်သးအဖီခိၣ်, လၢပတၢ်ဆီၣ်သနံးအဖီခိၣ်, ဖဲလၢပတဲလၢပနာ်ကစၢ်ယွၤ, ပဘါထုကဖၣ်လၢကစၢ်ယွၤ, ဘၣ်ဆၣ်ဖဲလၢမ့ၢ်တထီၣ်ဘးဒံးအဆၢကတီၢ်, ဖဲလၢပတၢ်ထုကဖၣ်မ့ၢ်တလၢပှဲၤဒံးအဆၢကတီၢ် ပသးဟးဂီၤသ့. တၢ်ခါယဘါဒီး တမ့ၢ်အီၤမးလဲၣ်, တန့ၢ်အီၤမးလဲၣ်, တၢ်အံၤဘၣ်နီၤ. တဘျီဘျီန့ၣ် ဒ်ပမ့ၢ်ပှၤကညီအသိး ပသးဟးဂီၤ. တဘျီဘျီန့ၣ် ယမိၢ်တဲဝဲဒၣ် အီ ယဖိခွါ ယဘါဘါတၢ်ဒီးသံလီၤ. နသးဟးဂီၤန့ၣ် နမ့ၢ်ပှၤဟီၣ်ခိၣ်ဖိတဂၤအသိး နဘါထုကဖၣ်လၢဖိတဂၤအံၤကဘျါက့ၤ နာ်က့သံကွံာ်န့ၢ်နၤန့ၣ် နသးတဟးဂီၤဘၣ်ကအိၣ်ဧါ. အဝဲအံၤဘၣ်နီၤ တၢ်လၢယအဲၣ်ဒိးတဲလၢအဝဲအံၤမ့ၢ်တၢ်တခါလၢ ပဝဲပှၤကညီအပတီၢ် ပမ့ၢ်လဲၤခီဖျိဘၣ်တၢ်ဆီၣ်သနံးထဲလဲၣ်ထဲလဲၣ်နာ်သက့န့ၣ်ဒီး လၢတဂီၤအံၤအီၤန့ၣ် ပတတဲပှၤအဒိၣ်အဂ့ၤဘၣ်. ခီဖျိလၢမ့ၢ်ဖိသၣ်အမုၢ်နံၤ ဒီးပမၤဒ်ဖိသၣ်အတၢ်မ့ၢ်တၢ်အသိးအဃိသတးန့ၣ်ဒီး ပဟ့ၣ်ဂံၢ်ဟ့ၣ်ဘါလိာ်သကိးဒၣ်ပသးလၢလံာ်စီဆှံအပူၤ, ဖိသၣ်လၢအကဲထီၣ်ဒိဂ့ၤတဲာ်ဘၣ် လၢအဝဲသ့ၣ်အတၢ်အိၣ်သူၣ်လီၤအသးဂၢၢ်ကျၢၤထဲလဲၣ်န့ၣ် ဖျါက့ၤဝဲဒၣ်လၢအဝဲသ့ၣ်အတၢ်အိၣ်မူအပူၤ, ဖျါက့ၤဝဲဒၣ်လၢအဝဲသ့ၣ်အသူးအသ့ၣ်အသကဲးပဝးအပူၤ, ဒီးကဲထီၣ်ဝဲဒၣ် တၢ်တခါလၢကစၢ်ခရံာ် ကစၢ်ယွၤအလၤကပီၤအိၣ်ဖျါထီၣ် လၢအဝဲသ့ၣ်အတၢ်အိၣ်မူအပူၤအဃိန့ၣ်ဒီး ပဝဲကိးဒံနီၢ်ဂၤဒဲးစ့ၢ်ကီး ပတမ့ၢ်လၢဖိသၣ်လၢၤဘၣ်. ပှၤမ့ၢ်တဲပှၤလၢနမ့ၢ်ဖိသၣ် တနံၤညါအံၤ ယကမၤလၤကပီၤနၤဟဲန့ၣ် နၤနၤယၤယၤပတပာ်လၢၤဘၣ်. ပမ့ၢ်ပှၤအဒိၣ်လံ. ဘၣ်ဆၣ် ပတၢ်ပာ်သူၣ်ပာ်သးတခီန့ၣ် တဘျီဘျီန့ၣ် မ့ၢ်တထီၣ်ဘးဒ်ဖိသၣ်သ့ၣ်တဖၣ်အံၤအသိးဘၣ်န့ၣ် အဝဲမ့ၢ်တၢ်တခါလၢပဒုးသ့ၣ်နီၣ်လိာ်သကိးပသး တမ့ၢ်ထဲပဝဲမိၢ်ပၢ်ဘၣ်. ယနီၢ်ကစၢ်ဒၣ်ယဲနာ်က့ မ့ၢ်တၢ်ဒ်န့ၣ်လီၤ. ဘၣ်ဒုးသ့ၣ်နီၣ်လိာ်သကိးဝံသး ပဘၣ်မၤလိက့ၤတၢ်လၢပဖိ လၢကစၢ်ယွၤဟ့ၣ်န့ၢ်သါပှၤသ့ၣ်တဖၣ်အအိၣ် ဒီးဖိလၢတၢ်အိၣ်ဖှိၣ်အပူၤ ပဖိဆံးလံၤဆံးသ့ၣ်တဖၣ်အိၣ်အါမး, ပ Sunday School ဖိဒၣ်န့ၣ် အိၣ်အါမး, အိၣ်အသကဲးပဝးန့ၣ် အိၣ်အမျိုးမျိုး, အတၢ်စံးတၢ်ကတိၤအိၣ်အမျိုးမျိုး, ဒီးပဖိ နဖိဖိယဖိဖိလီၤသ့ဒိၣ်မး, နတဲတၢ်ဒ်အံၤ အဝဲမၤနၤဒ် နာ်သက့န့ၣ်ဒီး ပထံၣ်ဘၣ်လၢတၢ်လၢဖိသၣ်အတၢ်အိၣ်မူန့ၣ် မ့ၢ်ပှၤသ့ၣ်တဖၣ်လၢထီဘိန့ၣ်ဆီၣ်လီၤအသး အဝဲလီၤအဲၣ်ဒိၣ်မး နာ်က့န့ၣ် ပဝဲပှၤအဒိၣ် ပမ့ၢ်တဲလီၤပသးလၢပှၤဒိၣ်တုာ်ခိၣ်ပှဲၤဘၣ်ဆၣ် တၢ်ဝဲန့ၣ်န့ၣ် ပမၤအီၤတထီၣ်ဘးဘၣ်. အဝဲမ့ၢ်တၢ်တခါ လၢပဘၣ်မၤလိက့ၤတၢ်လၢပဖိသ့ၣ်တဖၣ်အအိၣ်စ့ၢ်ကီးန့ၣ်လီၤ. အဃိသတး လံာ်မးသဲ 11 အဆၢဖိ 6, ဒီးဖဲဒၣ်ပှၤလၢအသးတဟးဂီၤဘၣ်လၢယပူၤတဂၤဂၤန့ၣ် ဘၣ်ဆိၣ်ဂ့ၤဝဲလီၤ. ဖိဒံဖိသၣ်လၢလံာ်စီဆှံအပူၤအိၣ်အါမး ဘၣ်ဆၣ်လၢတဂီၤအံၤန့ၣ် ပမၤလိဒၣ်ထဲစှၤဂၤ လၢပကဟံးန့ၢ်က့ၤသးအတၢ်ဂံၢ်တၢ်ဘါ ဖဲလၢတၢ်ဆီၣ်သနံးအခါန့ၣ် ပသုတသးဒ့ဒီ ဒီးသးဟးဂီၤလၢကစၢ်ယွၤအပူၤတဂ့ၤ. ပကအိၣ်ဂၢၢ်ဆိးကျၢၤလၢတၢ်နာ်ယိယိဖိ လၢအပှဲၤဒီးအသူးအသ့ၣ်အလၤကပီၤ လၢကစၢ်ယွၤအလၤကပီၤကအိၣ်ဖျါထီၣ်စ့ၢ်ကီးန့ၣ်တက့ၢ်. အခဲအံၤန့ၣ် ပကနၢ်ဟူဘၣ် တၢ်သးဝံၣ်ဆီၣ်ထွဲ လၢပဝဲပိာ်မုၣ်ပိာ်မၢၤမိၢ်သ့ၣ်တဖၣ်အိၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ ပစံးဘျုးကစၢ်ဒိၣ်မးလီၤ. ကစၢ်အိၣ်ဒီးပှၤ လၢတၢ်ဘူၣ်တၢ်ဘါ, ဒီးပအိၣ်ဒီးယွၤအကလုၢ်ကထါတၢ်မ့ၢ်တၢ်တီလၢပနၢ်ဟူဘၣ်အီၤ, ဒီးပအိၣ်စ့ၢ်ကီးဒီး ပမိၢ် ဒီးပဒီပုၢ်ဝဲၢ်မုၣ်သ့ၣ်တဖၣ်လၢအဝဲသ့ၣ် သးဝံၣ်ဆၢဂ့ၤဆၢဝါ ဖိဆံးဖိသၣ်သ့ၣ်တဖၣ်, ဒီးတဘျီဃီလၢတၢ်စံးထီၣ်ပတြၢၤမၤလၤကပီၤကစၢ်ယွၤ, ဃုာ်ဒီးယွၤအပှၤဂီၢ်မုၢ်, တနံၤညါအံၤပထံၣ်လိာ်သကိးဘၣ်ပသး လၢဘူၣ်သကိးဘါသကိးယွၤ, ဒီးပစံးဘျုးလိာ်သကိးပသး, ပှၤလၢဘူၣ်သကိးဘါသကိးယွၤလၢ Zoom အပူၤမ့ၢ်ဂ့ၤ, ဒီးပှၤလၢအိၣ်လၢ live stream သ့ၣ်တဖၣ်အပူၤမ့ၢ်ကိးဂၤဒဲး, ပစံးဘျုးဘၣ်သုဒိၣ်မးန့ၣ်လီၤ. ဒီးလီၤဆီဒၣ်တၢ် တနံၤညါအံၤ ပစံးဘျုးက့ၤ ပပိာ်မုၣ်ကရၢ ဒ်ပဝဲသ့ၣ်တဖၣ် တီခိၣ်ရိၣ်မဲဟံးန့ၢ်ပှၤတၢ်ဆၢကတီၢ်, ဒီးပစံးဘျုးဘၣ်ပှၤလၢမၤသကိးတၢ်ကိးဒံးနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးဆၢကတီၢ်နၣ်ရံၣ်အံၤန့ၣ် ပကလဲၤလၢတၢ်ထုကဖၣ်အဆၢကတီၢ်န့ၣ်လီၤ. ပှၤလၢကဘၣ်ထုကဖၣ်တၢ်ဒုးကမ့ၢ်ဝဲဒၣ် ပဝဲၢ်မုၣ် မၢဝါစ့ထံ အဝဲဒၣ်ကဃ့ဘါထုကဖၣ်တၢ်, ဒီးပကသ့ၣ်နီၣ်ဘၣ် တနံၤညါအံၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ပှၤလၢအချုးန့ၢ်နံၣ်သးခုသ့ၣ်တဖၣ် လၢတနံၤညါအံၤကိးဒံးနီၢ်ဂၤဒဲးအဂီၢ်, ဒီးလီၤဆီဒၣ်တၢ် ပကသ့ၣ်နီၣ်ဘၣ် ပှၤဘၣ်ဆူးဘၣ်ဆါသ့ၣ်တဖၣ်, ဒီးပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်, ဒီးပှၤလၢဘၣ်ဆူးဘၣ်ဆါသ့ၣ်တဖၣ်အကျါ, တနံၤညါအံၤ ပှၤလၢကဘၣ်နုာ်လီၤဆူတၢ်ကွဲးတၢ်ကါ အိၣ်ဝဲဒၣ်တဂၤလၢမ့ၢ်ဝဲဒၣ် ပပုၢ်ဒ့မုၣ်ဖီနဲၣ်ဖျါစ့, ပတံၤသရၣ်သးဒံအဖိမုၣ် ဃိးဂၤတဂၤ အဝဲဒၣ်ကဘၣ်နုာ်လီၤဆူတၢ်ကွဲးတၢ်ကါ ခီဖျိလၢတၢ်အချံသ့ၣ်တဖၣ်အိၣ်ဝဲဒၣ်အဃိဒီး ပကသ့ၣ်နီၣ်ဘၣ်စ့ၢ်ကီးလၢတၢ်ထုကဖၣ် ခဲမုၢ်ဆါအဝဲဒၣ်ကဘၣ်လဲၤထီၣ်တၢ်ဆါဟံၣ်ဒီးဟါခီဒုန့ၣ် ကဘၣ်နုာ်လီၤဆူတၢ်ကွဲးတၢ်ကါအပူၤန့ၣ်လီၤ. အဃိဒီး ပကသ့ၣ်နီၣ်ဘၣ်လၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးတနံၤညါအံၤ ပကသ့ၣ်နီၣ်ဘၣ်စ့ၢ်ကီး ပှၤလၢကဘၣ်နုာ်လီၤတၢ်ထုကဖၣ်ထးသွဲသ့ၣ်တဖၣ် စးထီၣ်လၢဂီၤ 7 နၣ်ရံၣ် တုၤလၢဟါခီ 7 နၣ်ရံၣ် တဂၤတဂၤကိးဂၤဒဲး လၢတၢ်ထုကဖၣ်ထးသွဲ, ဒီးဟါခီ 4 နၣ်ရံၣ်န့ၣ် ပအိၣ်ဒီးနွံဖးဖီ တၢ်စံးဘျုးစံးဖှိၣ်အတၢ်ဘူၣ်တၢ်ဘါ, ကသ့ၣ်နီၣ်ဘၣ်ပှၤလၢကတီခိၣ်ရိၣ်မဲဟံးန့ၢ်တၢ်ဆၢကတီၢ် ဒီးလီၤလီၤဆီဆီ ပကသ့ၣ်နီၣ်ဘါထုကဖၣ် ဆၢဂ့ၤဆၢဝါစ့ၢ်ကီး ပဖိမုၣ်ဖိခွါ ဖိသးစၢ်သ့ၣ်တဖၣ် လၢအဝဲသ့ၣ် တနွံညါအံၤ အိၣ်ဒီးတၢ်ရဲၣ်တၢ်ကျဲၤအသိးန့ၣ်ဒီး ထံၣ်ဘၣ်လၢအဝဲသ့ၣ်သုးကျဲၤကၠီတၢ် ဃုာ်ဒီးသရၣ်သရၣ်မုၣ်သ့ၣ်တဖၣ်လၢတီခိၣ်ရိၣ်မဲအီၤ ဆၢဂ့ၤဆၢဝါ ဒီးသ့ၣ်နီၣ်အဝဲသ့ၣ်လၢတၢ်ထုကဖၣ် ကပှဲၤဒီးဂံၢ်ဘါတၢ်အိၣ်ဆူၣ်အိၣ်ချ့အဂီၢ် လိၣ်ဘၣ်တၢ်ထုကဖၣ်စ့ၢ်ကီးန့ၣ်လီၤ. ဒီးတၢ်ထုကဖၣ်အဂ့ၢ်အဂုၤအဂၤသ့ၣ်တဖၣ် ဒီးဒ်ကစၢ်သးမုၢ်စီဆှံထိးဘၣ် ပဝဲၢ်မုၣ်သရၣ်မုၣ်လၢကဘါထုကဖၣ်အသိးန့ၣ်ဒီး တကတီၢ်နၣ်ရံၣ်ခဲအံၤ ပာ်ဖှိၣ်ထီၣ်က့ၤပသးလၢတၢ်သးတဖျၢၣ်ဃီ ဒီးဘါထုကဖၣ်သကိးန့ၣ်လီၤ. အဆိန့ၣ် ပကရူးသကိးပ motto လၢမ့ၢ်ဝဲဒၣ် ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, မ့ၢ်ဝံၤဒီးပကသးဝံၣ်တၢ်ထုကဖၣ် အတၢ်သးဝံၣ် ထဲနီၣ်ဂံၢ်တၢတဆၢ ဝံၤအလီၢ်ခံန့ၣ်ဒီး ဖဲလီၤက့ၤတၢ်ဆၢကတီၢ် ဆူပဝဲၢ်မုၣ်အစုပူၤ လၢအဝဲဒၣ်ကဘါထုကဖၣ်က့ၤတၢ် တၢ်ထုကဖၣ်ဝံၤဒီး ပကရူးဆီၣ်ထွဲလၢကစၢ်ခရံာ်တၢ်ထုကဖၣ် သးဝံၣ်မၤကတၢၢ်က့ၤလၢစူၢ်နာ်ပသးခူကျ့ထီၣ်မဲာ် မ့ၢ်ဝံၤဒီးပသရၣ်ဒိၣ် ဆိၣ်ဂ့ၤပျၢ်က့ၤတၢ် ဒီးလၢတၢ်ဆၢဂ့ၤဆၢဝါလိာ်သကိးပသး လၢမုၢ်နံၤအသီတနံၤ လၢကစၢ်ဟ့ၣ်ပှၤ လၢတၢ်စံးဘျုးက့ၤကစၢ်ယွၤအဂီၢ်န့ၣ်ဒီး ပပိာ်မုၣ်ကရၢ ဒီပုၢ်ဝဲၢ်မုၣ် ဒီးပမိၢ်သ့ၣ်တဖၣ် အဝဲသ့ၣ်ကတီခိၣ်ရိၣ်မဲ ဒီးဆၢဂ့ၤဆၢဝါ ပဝဲယွၤအပှၤဂီၢ်မုၢ်ကိးဂၤဒဲးန့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီ ပကဃ့ဘါထုကဖၣ်သကိးလၢတၢ်သးတဖျၢၣ်အဃိ, ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤဒိၣ်မးလၢနဆိၣ်ဂ့ၤပှၤ နဟ့ၣ်ပှၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, လီၤဆီဒၣ်တၢ် ပဝဲနဖိမုၣ်ဖိခွါသ့ၣ်တဖၣ်တနီၤ လၢကစၢ်ခီၣ်ထံးမဲာ်ညါ ပပာ်ဖှိၣ်ထီၣ်ပသး ဒီးပဘူၣ်ထီၣ်ဘါထီၣ်စ့ၢ်ကီးကစၢ်ယွၤ လၢတၢ်သးတဖျၢၣ်အဃိအဃိ ပစံးဘျုးကစၢ်ယွၤလၢကစၢ်ဟ့ၣ်ပှၤတၢ်ဆၢကတီၢ် တၢ်ခွဲးတၢ်ယာ်လၢအဂ့ၤဒ်အသိးအဃိ တၢ်ဘျုးဒိၣ်မးန့ၣ်လီၤ. လီၤဆီဒၣ်တၢ် ကစၢ်ဖိမုၣ်ဖိခွါတနီၤအိၣ်စ့ၢ်ကီးလၢဟံၣ်လၢဃီ, ကစၢ်ကဆိၣ်ဂ့ၤစ့ၢ်ကီးအဝဲသ့ၣ်တဖၣ်လၢအတၢ်အိၣ်မူတၢ်အိၣ်သးဒၣ်ဝဲအဖီခိၣ်, ကစၢ်ကဆိၣ်ဂ့ၤစ့ၢ်ကီးအီၤ, တနီၤနီၤကအိၣ်စ့ၢ်ကီးလၢတၢ်ဆူးတၢ်ဆါအလီၢ်မံခိၣ်အဃိန့ၣ်လီၤ. လီၤဆီဒၣ်တၢ် ပဝဲသ့ၣ်တဖၣ်ပပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဒီးပရ့လိာ်မုာ်လိာ်ဘၣ်ပသးဒီးကစၢ်ယွၤလၢတၢ်သဘျ့အဃိ ကစၢ်ဧၢ, ပစံးဘျုးက့ၤနၤဒိၣ်မး, ဒီးပဝဲပိာ်မုၣ်ပိာ်မၢၤမိၢ်သ့ၣ်တဖၣ်စ့ၢ်ကီးထီဘိ ကစၢ်ဟ့ၣ်ပှၤတၢ်ခွဲးတၢ်ယာ်တၢ်သဘျ့လၢပကဘၣ်မၤလၤကပီၤဒံးကစၢ်ယွၤအဃိ ကစၢ်ဧၢ, ပစံးဘျုးက့ၤနၤဒိၣ်မးန့ၣ်လီၤ. ဒီးလၢဂီၤဆၢကတီၢ်နၣ်ရံၣ်ဝဲအံၤစ့ၢ်ကီး ကစၢ်ကလုၢ်ကထါ ဒီးတၢ်ဟ့ၣ်ဂံၢ်ဟ့ၣ်ဘါလၢပနၢ်ဟူအီၤသ့ၣ်တဖၣ်န့ၣ် ပသုတပာ်တ့ၢ်အီၤဖဲအံၤတဂ့ၤ. မ့မ့ၢ်တခီ ပဝဲသ့ၣ်တဂၤဘၣ်တဂၤ ပကစိာ်မူစ့ၢ်ကီးအီၤ လၢပတၢ်အိၣ်မူခါဆူမဲာ်ညါ ဒီးဖိသ့ၣ်တဖၣ် လၢပသရၣ်မုၣ်ဟ့ၣ်ဂံၢ်ဟ့ၣ်ဘါ ဒီးဟ့ၣ်ခီဟ့ၣ်နီၤစ့ၢ်ကီးပှၤလၢဖိသ့ၣ်တဖၣ်အဂ့ၢ်စ့ၢ်ကီးန့ၣ် ပဝဲဒ်ပမ့ၢ်တ့ၢ်လံမိၢ်သ့ၣ်တဖၣ်ပၢ်သ့ၣ်တဖၣ်ဒီးဝဲၢ်သ့ၣ်တဖၣ်န့ၣ် ပကကဲထီၣ်ဒံး ဒိဂ့ၤတဲာ်ဘၣ်လၢဖိသ့ၣ်တဖၣ်အိၣ် အဂီၢ်ကန့ၢ်ကသ့ဒံးအဂီၢ်န့ၣ် ကစၢ်ယွၤနကဆိၣ်ဂ့ၤစ့ၢ်ကီးပဝဲသ့ၣ်တဖၣ်ကိးဂၤဒဲး, နကဟ့ၣ်စ့ၢ်ကီးပှၤတၢ်ကူၣ်သ့ တၢ်သ့ၣ်ညါဟဲခီဖျိသးလၢနၤကန့ၢ်ကသ့အဂီၢ်န့ၣ် ကစၢ်ဧၢ, စိာ်ဒီးမၤစၢၤဘၣ်န့ၣ်တက့ၢ်. ခီဖျိလၢတၢ်ဆၢကတီၢ်လဲၤထီၣ်လဲၤထီအဃိဒီး ပဝဲသ့ၣ်တဖၣ်လၢပကကဲထီၣ်ဒိဂ့ၤတဲာ်ဘၣ်လၢပဖိပလံၤသ့ၣ်တဖၣ်အဂီၢ်န့ၣ် တမ့ၢ်စ့ၢ်ကီးတၢ်ညီဘၣ်. ပဖိပလံၤသ့ၣ်တဖၣ်စ့ၢ်ကီး ကစၢ်ကဟ့ၣ်စ့ၢ်ကီးအတၢ်ကူၣ်သ့ဟဲခီဖျိသးလၢကစၢ် တၢ်ဒိၣ်ထီၣ်ထီထီၣ်တဂၤလၢအလီၢ်ကျဲသနၢၣ်ဒၣ်ဝဲန့ၣ် ကမ့ၢ်စ့ၢ်ကီးဖိသ့ၣ်တဖၣ် လၢမူဒီးကဲထီၣ်စ့ၢ်ကီးတၢ်သူၣ်ခုသးခု လၢပှၤအါဂၤအမဲာ်ညါဒီးအဒိၣ်အါလၢကစၢ်အဂီၢ်ကန့ၢ်ကသ့, ဒီးကမ့ၢ်စ့ၢ်ကီးဖိလံၤသ့ၣ်တဖၣ်လၢဒိၣ်ထီၣ်ဒီးကဲထီၣ်စ့ၢ်ကီး ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤလၢအလီၢ်ကျဲသနၢၣ်ဒၣ်ဝဲကန့ၢ်ကသ့စ့ၢ်ကီးအဂီၢ်န့ၣ် ကစၢ်ဧၢ, နကဆိၣ်ဂ့ၤစ့ၢ်ကီးဖိသ့ၣ်တဖၣ်ကိးဒံနီၢ်ဂၤဒဲးန့ၣ်တက့ၢ်. လီၤဆီဒၣ်တၢ်လီၤ ပဝဲသ့ၣ်တဖၣ်လီၤ လၢပတၢ်ပာ်ဖှိၣ်ထီၣ်ပသးအပူၤအံၤ ပအိၣ်သ့ၣ်နီၣ်ဘၣ်စ့ၢ်ကီးပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်လီၤ. တနီၤလၢဟံၣ်လၢဃီ, တနီၤလၢတၢ်ဆါဟံၣ်ဆါဒၢး, တနီၤလၢကျဲတ့ၢ်ကပူၤတီၤ ခီဖျိလၢတၢ်ဘၣ်ဒိဘၣ်ထံးသ့ၣ်တဖၣ်အိၣ်စ့ၢ်ကီးအါမး, ခီဖျိလၢထံကီၢ်တၢ်အိၣ်သးသ့ၣ်တဖၣ်တဘၣ်လီၢ်ဘၣ်စးဒီးပှၤလၢဘၣ်ကွၢ်ဆၢၣ်မဲာ်စ့ၢ်ကီး, ဒီးတၢ်ဆူၣ်မဲာ်ကဲၤမဲာ် တၢ်ဘၣ်ဒိဘၣ်ထံးတၢ်ဂာ်သွံၣ်ဂာ်စီၤသ့ၣ်တဖၣ်အိၣ်စ့ၢ်ကီးလၢတၢ်လီၢ်အါပူၤအါတီၤအဃိ ကစၢ်ဧၢ, နကဆိၣ်ဂ့ၤစ့ၢ်ကီးပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအကလုာ်ကလုာ်သ့ၣ်တဖၣ်, ကစၢ်ကအိၣ်ဒီးအီၤ, ကစၢ်ကဆိၣ်ဂ့ၤအီၤ ကသံၣ်ဖီၣ်ကသီဖီၣ်လၢသူဝဲ တၢ်လၢလိၣ်ဒီးအဝဲသ့ၣ်တဖၣ်စ့ၢ်ကီး, ကစၢ်ကမၤလၢမၤပှဲၤန့ၢ်စ့ၢ်ကီးအဝဲသ့ၣ်တဖၣ်န့ၣ်တက့ၢ်. ပဝဲသ့ၣ်တဖၣ်တဂၤဘၣ်တဂၤလၢပကဘၣ်မၤစၢၤလိာ်ပသးအဖီခိၣ်န့ၣ် ပတၢ်သ့တၢ်လၢ်စ့ၢ်ကီးတအိၣ်ဘၣ်, ဒီးပဂံၢ်ပဘါစ့ၢ်ကီးတအိၣ်စ့ၢ်ကီးလၢလၢပှဲၤပှဲၤဘၣ်အဃိ တၢ်ခဲလၢာ် ပာ်အလီၢ်လၢကစၢ်စုပူၤ ကစၢ်ကဆိၣ်ဂ့ၤစ့ၢ်ကီးပှၤလၢဘၣ်ဆူးဘၣ်ဆါ လၢတၢ်ဆါဟံၣ်ဆါဒၢး ခီဖျိလၢတၢ်ဆူးတၢ်ဆါအကလုာ်ကလုာ်မ့ၢ်ဂ့ၤ, ဒီးပှၤလၢဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်ဘၣ်ဒိဘၣ်ထံးတၢ်ဂာ်သွံၣ်ဂာ်စီၤသ့ၣ်တဖၣ်စ့ၢ်ကီး ကစၢ်ကဆိၣ်ဂ့ၤစ့ၢ်ကီးအဝဲသ့ၣ်တဖၣ် တဂၤဘၣ်တဂၤန့ၣ်တက့ၢ်. လီၤဆီဒၣ်တၢ်လီၤ ပပုၢ်ဒ့မုၣ်တဂၤ လၢကဘၣ်ဝးနုာ်လၢတၢ်ကွဲးတၢ်ကါအပူၤ ပတံၤသၣ်ဒံဖိမုၣ်လီၤ. ခဲမဟါကဘၣ်ထီၣ်တၢ်ဆါဟံၣ်ဒီးကဘၣ်ကွဲးအသးလီၤ. ကစၢ်ကအိၣ်ဒီးအီၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ကစၢ်ကပၢၤစ့ၢ်ကီးအီၤ, ကစၢ်ကဒုးပူၤဖျဲးအီၤဒီးတၢ်သူၣ်ကနိးသးကနိးသ့ၣ်တဖၣ်, ဒီးလၢတၢ်ကဘၣ်ဝးနုာ်လၢတၢ်ကူစါယါဘျါအဖီခိၣ်အံၤန့ၣ် ကစၢ်ကအိၣ်ဒီးအီၤ, ဒီးကဒိးန့ၢ်က့ၤတၢ်သူၣ်ခုသးခု တၢ်သူၣ်မုာ်သးမုာ်လၢတၢ်ကူစါယါဘျါအဖီခိၣ်ကန့ၢ်ကသ့အဂီၢ်န့ၣ် ဆိၣ်ဂ့ၤစ့ၢ်ကီးအီၤန့ၣ်တက့ၢ်. လီၤဆီဒၣ်တၢ်ကသံၣ်သရၣ်လၢကကွဲးအီၤစ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ကစၢ်ကဒုးကူၣ်သ့စ့ၢ်ကီးအီၤ တၢ်ကွဲးတၢ်ကါခဲလၢာ်စ့ၢ်ကီး ကဘၣ်လီၢ်ဘၣ်စးစ့ၢ်ကီးအဂီၢ်န့ၣ် မၤစၢၤစ့ၢ်ကီးန့ၣ်တက့ၢ်. ဒီးကစၢ်ကဆိၣ်ဂ့ၤစ့ၢ်ကီးမိၢ်ပၢ် ဒီပုၢ်ဒီဝဲၢ်လၢကဘၣ်အံးထွဲကွၢ်ထွဲအီၤတဂၤဘၣ်တဂၤစ့ၢ်ကီး ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ, ဒီးကစၢ်ကဒုးကူၣ်သ့စ့ၢ်ကီးအီၤလၢတၢ်အံးထွဲကွၢ်ထွဲအဖီခိၣ်အဂီၢ်န့ၣ် ကစၢ်ဧၢ, ဆိၣ်ဒီးမၤစၢၤဘၣ်န့ၣ်တက့ၢ်. ဒီးလီၤဆီဒၣ်တၢ်လီၤ ပဖိပလံၤလၢချုးန့ၢ်နံၤအိၣ်ဖျဲၣ်မ့ၢ်ဂ့ၤ, ပဒီပုၢ်ဒီဝဲၢ်လၢချုးန့ၢ်နံၤအိၣ်ဖျဲၣ်ကိးဒံနီၢ်ဂၤဒဲးစ့ၢ်ကီး ကစၢ်ကဆိၣ်ဂ့ၤစ့ၢ်ကီးအဝဲသ့ၣ်တဖၣ် ဒ်ကစၢ်ဆှၢတ့ၢ်လံအီၤ လၢဒီတနံၤညါအတီၢ်ပူၤဒီးတၢ်ချုးန့ၢ်နံၤအိၣ်ဖျဲၣ်အံၤ ကပှဲၤစ့ၢ်ကီးဒီးတၢ်သူၣ်ခုသးခု တၢ်သူၣ်မုာ်သးမုာ် ကမ့ၢ်စ့ၢ်ကီးဖိသ့ၣ်တဖၣ်လၢမၤလၤကပီၤဘၣ်ကစၢ်ယွၤအဂီၢ်န့ၣ် ကစၢ်ဧၢ, ဆိၣ်ဒီးမၤစၢၤဘၣ်အီၤန့ၣ်တက့ၢ်. လီၤဆီဒၣ်တၢ် ဖံးဒူၣ်ဃီထၢ ပဒီပုၢ်ဝဲၢ်သ့ၣ်တဖၣ်လၢချုးန့ၢ်စ့ၢ်ကီးနံၤသးခုသ့ၣ်တဖၣ် က ကစၢ်ကဆိၣ်ဂ့ၤစ့ၢ်ကီးအဝဲသ့ၣ်တဖၣ်န့ၣ်တက့ၢ်. ခီဖျိလၢဟံၣ်ဒူၣ်ဃီထၢ တနီၤနီၤ ခီဖျိလၢဟံၣ်ဒူၣ်ဃီထၢတဒူၣ်ဘၣ်တဒူၣ်န့ၣ် တဘျီဘျီအိၣ်စ့ၢ်ကီးဒီးတၢ်ဖုၣ်လီၤထီၣ်ထီသ့ၣ်တဖၣ်အိၣ်ဝဲန့ၣ်လီၤ. ဘၣ်ဆၣ်ကစၢ်ဆိၣ်ဂ့ၤဒ် ဟံၣ်ဒူၣ်ဃီထၢတဒူၣ်ဘၣ်တဒူၣ် ဒီးချုးန့ၢ်စ့ၢ်ကီးနံၣ်သးခုသ့ၣ်တဖၣ်အိၣ်ဝဲအဃိ ကစၢ်ကဆိၣ်ဂ့ၤစ့ၢ်ကီးအီၤန့ၣ်တက့ၢ်. လီၤဆီအတၢ်လီၢ်တၢ်ဆၢကတီၢ်ခဲအံၤ ခီဖျိလၢတၢ်ဆူးတၢ်ဆါအါ ဒီးဖိဒံဖိသၣ်မ့ၢ်ဂ့ၤ, ဒီးပှၤအါဂၤဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်ဆူးတၢ်ဆါ ခီဖျိလၢတၢ်ဘ့ၣ်ကိၢ်ကုသွဲသ့ၣ်တဖၣ်အိၣ်အါမးအဃိ ကစၢ်ဧၢ, နကဆိၣ်ဂ့ၤက့ၤတၢ်ဃူတၢ်ဃာ်သ့ၣ်တဖၣ်အံၤ သုတအါထီၣ်ဂီၢ်ထီၣ်ကီးလၢပှၤကူပှၤကညီအကျါတဂ့ၤန့ၣ် ကစၢ်ဧၢ, မၤစၢၤဘၣ်န့ၣ်တက့ၢ်. ခီဖျိလၢ ကၠိသ့ၣ်တဖၣ်ထီၣ်က့ၤဒီးဖိသၣ်သ့ၣ်တဖၣ်ဘၣ်ထွဲဘၣ်ဃးဘၣ်တိဘၣ်ထံၣ်လိာ်အသးအါအဃိ ကစၢ်ဧၢ, နကဆိၣ်ဂ့ၤက့ၤတၢ်ခဲလၢာ်ကဘၣ်လီၢ်ဘၣ်စး တၢ်ဆူးတၢ်ဆါသ့ၣ်တဖၣ်စ့ၢ်ကီး ကစှၤလီၤအဂီၢ် ကစၢ်ဧၢ, ဝံသးစူၤဒီးမၤစၢၤဘၣ်န့ၣ်တက့ၢ်. ကစၢ်ကဆိၣ်ဂ့ၤက့ၤဖိသၣ်ကိးဂၤဒဲး လၢတၢ်ဖံးလိမၤဒိးအပူၤလီၤ. လံာ်လဲၢ်လၢကဘၣ်မၤဝဲစ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါဒ်သိး လံာ်လဲၢ်လၢကဘၣ်မၤဝဲန့ၣ် မၤဝဲကန့ၢ်ကသ့စ့ၢ်ကီး တဂၤဘၣ်တဂၤလၢအလီၢ်ကျဲအဂီၢ်မၤစၢၤအီၤ သရၣ်သရၣ်မုၣ်လၢအံးထွဲကွၢ်ထွဲအီၤစ့ၢ်ကီးလီၤ. ပလိၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါလၢအဂီၢ်လီၤ. ကစၢ်ကဆိၣ်ဂ့ၤအီၤ သရၣ်မုၣ်ကိးဂၤဒဲး ကစၢ်ကပၢအီၤ ကစၢ်ကဒုးကူၣ်သ့စ့ၢ်ကီးလၢတၢ်သိၣ်လိမၤယုၢ်အပူၤန့ၣ် ကစၢ်မၤစၢၤဘၣ်န့ၣ်တက့ၢ်. လီၤဆီဒၣ်တၢ်လီၤ ပတီၢ်ဘျီကၠိစ့ၢ်ကီးလီၤ. အိၣ်စ့ၢ်ကီး အိၣ်ကတဲာ်ကတီၤတ့ၢ်လံအသးလၢကၠိကထီၣ်အဂီၢ်လီၤ. ကစၢ်ကဆိၣ်ဂ့ၤက့ၤသရၣ်မုၣ် ဒီးကၠိဖိကိးဂၤဒဲးမိၢ်ပၢ်သ့ၣ်တဖၣ် လၢတၢ်ဘၣ်ထွဲဘၣ်ဃးလိာ်သးတဂၤဘၣ်တဂၤအဖီခိၣ် ကအိၣ်စ့ၢ်ကီးဒီးတၢ်နၢ်ပၢၢ်တၢ်အဲၣ်တၢ်ကွံ ဒီးပကၠိအံၤအတၢ်လဲၤကလဲၤဘၣ်ဒံးအသးလၢအဂ့ၢ်ဝီအဂီၢ် မၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. လီၤဆီဒၣ်တၢ်လီၤ ကစၢ်ကဆိၣ်ဂ့ၤဘၣ်စ့ၢ်ကီး ပထံတဘ့ၣ်ကီၢ်တဘ့ၣ်အံၤလီၤ. အိၣ်စ့ၢ်ကီးလၢတၢ်ဒုးတၢ်ယၤအပူၤ ထီဘိတဘိယူၢ်ဃီအဃိ ကစၢ်ဧၢ, နကသုးကျဲၤက့ၤတၢ်လၢပဝဲသ့ၣ်တဖၣ်ပဂီၢ် ဒ်တၢ်ပာ်နသးအသိးန့ၣ်တက့ၢ်. ပကဃ့ဒ်လဲၣ်ပဃ့တသ့ဘၣ်, တၢ်ခဲလၢာ်ကစၢ်ထံၣ်သ့ၣ်ညါလီၤ. ခီဖျိလၢပှၤကူပှၤကညီသ့ၣ်တဖၣ်တဂၤဘၣ်တဂၤ အိၣ်စ့ၢ်ကီးဒီးတၢ်မၤကမၣ်လီၤက့ၤအသးအါမးအဃိ ကစၢ်ကသုးကျဲၤကတဲာ်ကတီၤက့ၤတၢ်အဂ့ၤကတၢၢ်န့ၣ်တက့ၢ်. လီၤဆီဒၣ်တၢ်ပပှၤကလုာ်ပှၤကညီ ကမ့ၢ်စ့ၢ်ကီးပှၤသ့ၣ်တဖၣ်လၢအဲၣ်တၢ်တီတၢ်လိၤ အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး ဒီးအဝဲသ့ၣ်တဖၣ်ဒ်အကြၢးအဘၣ်ဒီးအတၢ်ခွဲးတၢ်ယာ်ဒၣ်ဝဲန့ၣ် ကန့ၢ်စ့ၢ်ကီးအဂီၢ် ကစၢ်ဧၢ, ဆိၣ်ဒီးမၤစၢၤဘၣ်န့ၣ်တက့ၢ်. ဒီးကစၢ်ကဆိၣ်ဂ့ၤဘၣ်စ့ၢ်ကီးလီၤဆီဒၣ်တၢ်လီၤ. ပှၤလၢဘၣ်ဖံးအီၣ်မၤအီၣ်တၢ်သ့ၣ်တဖၣ် ခဲအံၤတၢ်ဖံးတၢ်မၤသ့ၣ်တဖၣ်တနီၤနီၤ ခီဖျိလၢ တၢ်ဘၣ်လီၢ်ဘၣ်စးတအိၣ်ဘၣ် လၢပှၤမၤအီၣ်တၢ်လၢဆီၣ်ကရၢၢ်သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်ကီတၢ်ခဲတၢ်တဘၣ်လီၢ်ဘၣ်စးဒီးဆီၣ်ကရၢၢ်သ့ၣ်တဖၣ်တၢ်ကဘၣ်ပာ်တ့ၢ်ဃာ်ဝံၤအီၤဒ်န့ၣ်အိၣ်အါမးအဃိ ကစၢ်ကသုးကျဲၤက့ၤတၢ် ပှၤလၢကွၢ်အီၣ် rubber သ့ၣ်တဖၣ် ဒီးပှၤလၢဖဲးခုးဖဲးသံၣ်သ့ၣ်တဖၣ်စ့ၢ်ကီး ကစၢ်ကဟ့ၣ်က့ၤအီၤတၢ်ခွဲးတၢ်ယာ်ဒ်သိးတၢ်လဲၤထီၣ်က့ၤလီၤကဘၣ်လီၢ်ဘၣ်စး တၢ်ဖံးအီၣ်မၤအီၣ်သ့ၣ်တဖၣ်ကလဲၤက့ၤအသးလၢဂ့ၢ်ဝီကန့ၢ်ကသ့အဂီၢ်န့ၣ် ကစၢ်ဧၢ, ဆိၣ်ဒီးမၤစၢၤဘၣ်န့ၣ်တက့ၢ်. ပှၤထူစံးကွၢ်ပှဲၤသ့ၣ်တဖၣ်စ့ၢ်ကီးလီၤ. ကစၢ်ကအိၣ်ဒီးအီၤ, ကစၢ်ကဒုးပူၤဖျဲးစ့ၢ်ကီးအီၤဒီးတၢ်မဲာ်အပျံၤသွဲၣ်တၢ်စူၢ်အပျၢ်သီသ့ၣ်တဖၣ် ဒ်အဝဲသ့ၣ်တဖၣ်အတၢ်ဖံးအီၣ်မၤအီၣ်ဒၣ်ဝဲအသိးန့ၣ် ကမၤဘၣ်ဝဲဂ့ၤဂ့ၤဘၣ်ဘၣ် တၢ်ခွဲးတၢ်ယာ်သ့ၣ်တဖၣ် ကစၢ်ကဟ့ၣ်စ့ၢ်ကီးအီၤ, ကစၢ်ကဒုးပူၤဖျဲးအီၤဒီးတၢ်ကီတၢ်ခဲ တၢ်တြီမၤတံာ်တာ်အကလုာ်ကလုာ်ကန့ၢ်ကသ့အဂီၢ်န့ၣ် ကစၢ်ဧၢ, ဆိၣ်ဘၣ်စ့ၢ်ကီး ပဒီပုၢ်ဒီဝဲၢ်လၢဘၣ်ဖံးအီၣ်မၤအီၣ်တၢ်လၢတၢ်ထူစံးကွၢ်ပှဲၤသ့ၣ်တဖၣ်န့ၣ်တက့ၢ်. ဒီးပှၤလၢဖံးအီၣ်မၤအီၣ်တၢ်လၢခုခိၣ်ပှၢ်လၢ်ကျါ ခီဖျိလၢတၢ်မၤသ့ၣ်မၤဝးသ့ၣ်တဖၣ် တၢ်ကီတၢ်ခဲအိၣ်လီၤ. ဘၣ်ဆၣ်ကစၢ်ဆိၣ်ဂ့ၤဒံးအဝဲသ့ၣ်တဖၣ်ဒီးဖံးအီၣ်မၤအီၣ်ဘၣ်ဒံးအဃိ ပစံးဘျုးကစၢ်ယွၤဒိၣ်မးန့ၣ်လီၤ. လီၤဆီဒၣ်တၢ်တၢ်ဖိတၢ်လံၤလၢမၢအီၣ်သၢအီၣ်ဝဲသ့ၣ်တဖၣ် တနီၤနီၤခီဖျိလၢအိၣ်ဒီးတၢ်တဘၣ်လီၢ်ဘၣ်စးဒီးမၤဘၣ်ဖိသၣ်သ့ၣ်တဖၣ်လၢအံးထွဲကွၢ်ထွဲအီၤမၤသံဘၣ်ဝဲအိၣ်အဃိ ကစၢ်ကဆိၣ်ဂ့ၤစ့ၢ်ကီး တၢ်ဖိတၢ်လံၤလၢပှၤမၢအီၣ်သၢအီၣ်တဒုဘၣ်တဒုစ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါ ကပှဲၤစ့ၢ်ကီးဒီးတၢ်နုာ်လိၤနၢ်လိၤကန့ၢ်ကသ့အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ဖိသၣ်သ့ၣ်တဖၣ်လၢလဲၤဖံးလဲၤမၤသ့ၣ်တဖၣ် အါဒၣ်တက့ၢ်လၢပထံၣ်လၢလီၤထွံလီၤယွၤစ့ၢ်ကီးလၢတၢ်မူၤတၢ်ဘှီးသ့ၣ်တဖၣ်အိၣ်အါမးအဃိ ကစၢ်ကဆိၣ်ဂ့ၤစ့ၢ်ကီးဖိသၣ်သ့ၣ်တဖၣ်လီၤ. လၢတၢ်လဲၤဃုအီၣ်ဆှးအီၣ်ပူၤ တၢ်လဲၤဃုဖံးဃုမၤအီၣ်ပူၤ ကအိၣ်စ့ၢ်ကီးဒီးတၢ်ပလီၢ်သူၣ်ပလီၢ်သး ကအိၣ်စ့ၢ်ကီးဒီး တၢ်သ့ၣ်ညါနၢ်ပၢၢ်ဟဲခီဖျိသးလၢကစၢ်ခီဖျိလၢတၢ်ဖံးတၢ်မၤသ့ၣ်တဖၣ်အံၤ ဒ်အဝဲသ့ၣ်တဖၣ်ဃုတ့ၢ်လံဝဲအသိးဒီးတၢ်ဖံးတၢ်မၤလၢဖံးမၤဝဲအံၤန့ၣ် ကဘၣ်ဘျုးဘၣ်ဖှိၣ်စ့ၢ်ကီးကန့ၢ်ကသ့အဂီၢ်မၤစၢၤအီၤ တၢ်ဘၣ်ဘျုးဘၣ်ဖှိၣ်လၢ အဝဲသ့ၣ်တဖၣ်ဘၣ်ဘျုးဘၣ်ဖှိၣ်တ့ၢ်လံန့ၣ် ပၢဝဲကန့ၢ်ကသ့စ့ၢ်ကီးန့ၣ် ကစၢ်ဧၢ အိၣ်ဒီးအီၤဆိၣ်ဂ့ၤအီၤဒုးကူၣ်သ့စ့ၢ်ကီးအီၤန့ၣ်တက့ၢ်. လီၤဆီဒၣ်တၢ်ပှၤလၢဖံးမၤတၢ်တဂၤဘၣ်တဂၤ ပှၤကူၣ်သ့ၣ်ကူၣ်ဝးသ့ၣ်တဖၣ် ကစၢ်ကဆိၣ်ဂ့ၤအီၤ ကစၢ်ကဒုးပူၤဖျဲးစ့ၢ်ကီးဒီးတၢ်ကီတၢ်ခဲ တၢ်ဘၣ်ဒိဘၣ်ထံးသ့ၣ်တဖၣ် ပှၤလၢဘၣ်ထွဲဘၣ်ဃးဒီးတဂၤဘၣ်တဂၤလၢအဝဲသ့ၣ်တဖၣ်တၢ်ဖံးအီၣ်မၤအီၣ်ဒၣ်ဝဲအပူၤ ကဘၣ်ထွဲဘၣ်ဃးစ့ၢ်ကီးလၢတၢ်အဲၣ်တၢ်ကွံကန့ၢ်ကသ့အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ခီဖျိလၢ အါဘျီအါခီၣ်ဒီးတၢ်ကီတၢ်ခဲသ့ၣ်တဖၣ်အိၣ်ထီၣ်စ့ၢ်ကီးလၢအဝဲသ့ၣ်တဖၣ်တဂၤဘၣ်တဂၤအဖီခိၣ်အဃိ, ကစၢ်ကနုာ်လီၤပၢစ့ၢ်ကီးတၢ်လၢအဝဲသ့ၣ်တဖၣ်တၢ်ဖံးအီၣ်မၤအီၣ်အပူၤ, တၢ်ဘၣ်ထွဲဘၣ်ဃးဒီးကလုာ်ဂၤမ့ၢ်ဂ့ၤ, အကနီၢ်ကစၢ်ဒၣ်ဝဲမ့ၢ်ဂ့ၤ, ကစၢ်ကဆိၣ်ဂ့ၤအီၤ, ဒီးကစၢ်ကသုးကျဲၤစ့ၢ်ကီးတၢ်လၢအဝဲသ့ၣ်တဖၣ်အဘၢၣ်စၢၤန့ၣ်တက့ၢ်. ဒီးလီၤဆီဒၣ်တၢ်လီၤ, ကစၢ်ကဆိၣ်ဂ့ၤဘၣ်စ့ၢ်ကီး ပဝဲဒၣ်ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးလီၤ. ဖဲထီၣ်လၢကစၢ်ခီၣ်ထံးမဲာ်ညါ တၢ်လၢလိၣ်စ့ၢ်ကီးဒီးပှၤတဂၤဘၣ်တဂၤ ကစၢ်ထံၣ်သ့ၣ်ညါခဲလၢာ်လီၤ. ပတၢ်အိၣ်ဖှိၣ် ပခရံာ်တၢ်အိၣ်ဖှိၣ်အံၤ ကစၢ်ဆိၣ်ဂ့ၤအီၤ, ကစၢ်ဟ့ၣ်စ့ၢ်ကီးပဝဲသ့ၣ်တဖၣ်တၢ်ခွဲးတၢ်ယာ် ဒီးတၢ်လၢလိၣ်လၢပကဘၣ်သူအီၤသ့ၣ်တဖၣ် လီၤဆီအစဲးဖီကဟၣ်မ့ၢ်ဂ့ၤ, တၢ်ပီးတၢ်လီလၢပကဘၣ်သူအီၤတခါဘၣ်တခါမ့ၢ်ဂ့ၤ, ကစၢ်ဟ့ၣ်ပဝဲသ့ၣ်တဖၣ်အဃိ ကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ဒီးကစၢ်ကဆိၣ်ဂ့ၤစ့ၢ်ကီး ပဒီပုၢ်ဒီဝဲၢ်လၢဟ့ၣ်မၤဘူၣ်မၤတီၢ်သ့ၣ်တဖၣ်, တနီၤလၢလီၢ်ယံၤလီၢ်ဘူး တနီၤလၢတၢ်လီၢ်ဖဲအံၤသ့ၣ်တဖၣ်အိၣ်အါမးအဃိ ကစၢ်ကဆိၣ်ဂ့ၤဒံးအဝဲသ့ၣ်တဖၣ်, ဒီးကစၢ်ကမၤစၢၤဒံးလီၤဆီဒၣ်တၢ် ပသရၣ်ဒိၣ် တၢ်အိၣ်ဖှိၣ်သရၣ်နီၢ်ကစၢ်ဒၣ်ဝဲ လၢတၢ်ဖံးတၢ်မၤတၢ်တီခိၣ်ရိၣ်မဲအပူၤ ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကဘၣ်လဲၤထီၣ်က့ၤလီၤ ကဘၣ်ဘၣ်ထွဲဘၣ်ဃးလိာ်သးဒီးပှၤအါဒံအါဂၤအဃိ တၢ်ခဲလၢာ်လီၤ. ပအးလီၤလၢကစၢ်စုပူၤ ကစၢ်ကဆိၣ်ဂ့ၤစ့ၢ်ကီးအီၤ လၢတၢ်ဖံးတၢ်မၤတၢ်ဘၣ်ထွဲဘၣ်ဃးခဲလၢာ်အပူၤန့ၣ် ကစၢ်ဧၢ နကပၢအီၤ ဒီးနကလဲၤဃုာ်တၢ်ဒီးအီၤန့ၣ်တက့ၢ်. ပသရၣ်မုၣ်လၢဟံၣ်လၢဃီ လၢတၢ်အိၣ်ဖှိၣ်တၢ်ဖံးတၢ်မၤအပူၤစ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လီၤဆီဒၣ်တၢ်ထူဖိလီၤ. ပစံးဘျုးက့ၤကစၢ်ယွၤဒိၣ်မးလၢခဲအံၤအဝဲ ဟးထီၣ်က့ၤလီၤသ့အဃိ ပစံးဘျုးကစၢ်ယွၤ, ကစၢ်ကအိၣ်ဒီးအီၤကသံၣ်ဖီၣ်ကသီဖီၣ်လၢသူဝဲခဲလၢာ်စ့ၢ်ကီး, ကမ့ၢ်စ့ၢ်ကီးတၢ်ဟဲခီဖျိသးလၢကစၢ်အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ပုၢ်ဒ့ခွါသရၣ်အံသၣ် ဒီးပသရၣ်မုၣ်စ့ၢ်ကီး လၢတၢ်ဖံးသကိးမၤသကိးအပူၤ အိၣ်စ့ၢ်ကီးဒီးဖိမုၣ်ဖိခွါ ဒီးမိၢ်ပၢ်ဒီပုၢ်ဒီဝဲၢ်လၢဘၣ်ထွဲဘၣ်ဃးဒီးကိးဒံနီၢ်ဂၤဒဲး ကစၢ်ကဆိၣ်ဂ့ၤအီၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, အဝဲသ့ၣ်ဒီမါဝၤခံဂၤလၢတၢ်တိာ်တၢ်မုၢ်လၢ်တၢ်လၢလိၣ်ဒီးအီၤသ့ၣ်တဖၣ်, တၢ်ဖံးတၢ်မၤလၢကဘၣ်မၤဝဲခဲလၢာ်စ့ၢ်ကီး ကစၢ်ကအိၣ်ဒီးအီၤန့ၣ်တက့ၢ်. ဒီးလီၤဆီဒၣ်တၢ်လီၤ, ကစၢ်နကဆိၣ်ဂ့ၤဘၣ်စ့ၢ်ကီး ဖိဒံဖိသၣ်သ့ၣ်တဖၣ် သူၣ်ဘီၣ်သးစၢ်သ့ၣ်တဖၣ်လၢကဘၣ်လဲၤထီၣ်က့ၤလီၤလၢတၢ်လီၢ်တတီၤဘၣ်တတီၤစ့ၢ်ကီး, ကစၢ်ကအိၣ်ဒီးအီၤ, ကစၢ်ကဒုးပူၤဖျဲးစ့ၢ်ကီးဒီးတၢ်ကီတၢ်ခဲအကလုာ်ကလုာ်, ကစၢ်ကဒုးပူၤဖျဲးစ့ၢ်ကီးဒီးတၢ်ပာ်ဒ့ၣ်ပာ်ကမၣ်သ့ၣ်တဖၣ်, လီၤဆီဒၣ်တၢ်သူၣ်ဘီၣ်သးစၢ်သ့ၣ်တဖၣ် ကအိၣ်စ့ၢ်ကီးဒီးတၢ်ဒိကနၣ်, ကအိၣ်စ့ၢ်ကီးဒီးတၢ်ပလီၢ်သူၣ်ပလီၢ်သး ကန့ၢ်ကသ့အဂီၢ်န့ၣ် မၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. တနံၤညါအံၤအိၣ်စ့ၢ်ကီးဒီး ပတံၤဖီသးမံပၢ်အဖိခွါတၢ်တ့တၢ်ဖျီန့ၣ်လီၤ. ကစၢ်ကဆိၣ်ဂ့ၤက့ၤ တၢ်ဖျီတဘျီညါအံၤ တၢ်ခဲလၢာ်ကလဲၤအသးလၢဂ့ၢ်ဝီ ကပူၤဖျဲးစ့ၢ်ကီးဒီးတၢ်ကီတၢ်ခဲ, ကပူၤဖျဲးစ့ၢ်ကီးဒီးတၢ်ဒုးတၢ်ယၤကန့ၢ်ကသ့, ဒီးတၢ်တ့တၢ်ဖျီလၢကဘၣ်မၤဝဲခဲလၢာ်စ့ၢ်ကီး ကစၢ်ကဆိၣ်ဂ့ၤအီၤ တၢ်ခဲလၢာ်ကဝံၤဝဲကဲဝဲ လၢကစၢ်အလၤကပီၤကန့ၢ်ကသ့အဂီၢ်န့ၣ် ကစၢ်ဧၢ ဆိၣ်ဒီးမၤစၢၤဘၣ်အီၤန့ၣ်တက့ၢ်. ဒီပုၢ်ဒီဝဲၢ်လၢကလဲၤမၤဃံမၤလၤစ့ၢ်ကီးတၢ်တ့တၢ်ဖျီသ့ၣ်တဖၣ် ကစၢ်ကဆိၣ်ဂ့ၤအီၤ, ကလဲၤဘၣ်တၢ်ဂ့ၤဂ့ၤဘၣ်ဘၣ်, ကဟဲက့ၤဘၣ်ဂ့ၤဂ့ၤဘၣ်ဘၣ်အဂီၢ် မၤစၢၤဘၣ်န့ၣ်တက့ၢ်. ဒီးကစၢ်ကဆိၣ်ဂ့ၤဘၣ်စ့ၢ်ကီး ပသရၣ်မုၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါ ကစၢ်ကဆိၣ်ဂ့ၤဒံးအတၢ်အိၣ်မူခါဆူမဲာ်ညါ ကစၢ်ကလုၢ်ကထါလၢကဘၣ်ဟ့ၣ်ခီဟ့ၣ်နီၤဝဲစ့ၢ်ကီးန့ၣ် ကစၢ်ကဒုးကူၣ်သ့ဒံးအီၤ, ဒီးကစၢ်ကလုၢ်ကထါကရၤလီၤဘၣ်အသးလၢ တၢ်လီၢ်အါပူၤအါတီၤကန့ၢ်ကသ့အဂီၢ်န့ၣ် ကစၢ်ဧၢ ဝံသးစူၤဟ့ၣ်အီၤတၢ်ခွဲးတၢ်ယာ်ဒီးဆိၣ်ဂ့ၤအီၤန့ၣ်တက့ၢ်. ဒီးကစၢ်ကဆိၣ်ဂ့ၤဘၣ်စ့ၢ်ကီးပဖိမုၣ်လၢဒိးန့ၢ်ပှၤတၢ်ဂီၤ ဒီးပဒီပုၢ်ဝဲၢ်လၢကွၢ်န့ၢ်ပှၤစဲးဖီကဟၣ်သ့ၣ်တဖၣ် ကစၢ်ကဆိၣ်ဂ့ၤအီၤ ခီဖျိလၢစဲးဖီကဟၣ်သ့ၣ်တဖၣ်န့ၣ် အိၣ်အါမံၤအါကလုာ်အဃိ ကစၢ်ကမၤစၢၤအီၤ ကစၢ်ကဒုးကူၣ်သ့အီၤ ဒ်သိးတၢ်ဒိၣ်ထီၣ်ထီထီၣ် ကအိၣ်ဒံးလၢကစၢ်တၢ်ဖံးတၢ်မၤအပူၤကန့ၢ်ကသ့အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ကစၢ်ဧၢ, တနံၤညါအံၤ ပအးလီၤတၢ်ခဲလၢာ်လၢနစုပူၤလီၤ. နကဆိၣ်ဂ့ၤဘၣ်စ့ၢ်ကီးပှၤလၢဘၣ်လဲၤဘၣ်က့ၤတဂၤဘၣ်တဂၤ, တနီၤကဘၣ်လဲၤလၢခီၣ်, တနီၤကဘၣ်လဲၤလၢသိလ့ၣ်, တနီၤကဘၣ်လဲၤစ့ၢ်ကီးလၢကဘီသ့ၣ်တဖၣ်, တနီၤကဘၣ်လဲၤစ့ၢ်ကီးတၢ် တဂၤဘၣ်တဂၤလၢအတၢ်လဲၤတၢ်က့ၤအပူၤ ကစၢ်ကဆိၣ်ဂ့ၤအီၤ, ကစၢ်ကပၢၤစ့ၢ်ကီးအဝဲသ့ၣ်တဖၣ်တဂၤဘၣ်တဂၤ, တၢ်လဲၤတၢ်က့ၤခဲလၢာ် ကစၢ်ကအိၣ်ဒီးအီၤန့ၣ်တက့ၢ်. တနံၤညါအံၤတၢ်ခဲလၢာ်ပအးလီၤလၢနစုပူၤ, ကစၢ်ကသုးကျဲၤကတဲာ်ကတီၤတၢ်လၢပဂီၢ်, ပတၢ်အိၣ်မူလၢဒီတနံၤညါအတီၢ်ပူၤအံၤ ကစၢ်ကပၢၤစ့ၢ်ကီးပှၤန့ၣ်တက့ၢ်. ပသုတအိၣ်မူဒံးတၢ်ဘၣ်ပသးတဂ့ၤအဂီၢ် မၤစၢၤပှၤန့ၣ်တက့ၢ်. တၢ်လၢလိၣ်သ့ၣ်တဖၣ်အိၣ်အါမးလီၤ. ကစၢ်ကမၤလၢမၤပှဲၤက့ၤ, ဒီးပဒီပုၢ်ဒီဝဲၢ်လၢဘါသကိးယွၤဒီးပှၤလၢတၢ်လီၢ်အယံၤလီၢ်အဘူးသ့ၣ်တဖၣ်, တနီၤဒုးကအိၣ်ဘှံးအိၣ်သါ, တနီၤဒုးကဘၣ်ဝးနုာ်တၢ်ဖံးတၢ်မၤလီၤ. ကစၢ်ကဆိၣ်ဂ့ၤစ့ၢ်ကီး အီၤတဂၤလၢအလီၢ်ကျဲသနၢၣ်ဒၣ်ဝဲ ကမၤဘၣ်စ့ၢ်ကီးတၢ် လၢတၢ်သူၣ်ဖှံသးညီအပူၤကန့ၢ်ကသ့အဂီၢ် မၤစၢၤဘၣ်တက့ၢ်. ဒီးကစၢ်ကဆိၣ်ဂ့ၤစ့ၢ်ကီးတၢ်လၢလိၣ်ဒီးအီၤတဂၤဘၣ်တဂၤန့ၣ်တက့ၢ်. ပတၢ်ဃ့ထီၣ်ကိးထီၣ်သ့ၣ်တဖၣ်အံၤ မ့ၢ်တလၢတပှဲၤဘၣ်ဆၣ် ကစၢ်ဝံသးစူၤ မၤစၢၤပှၤအိၣ်ဒီးပှၤဒ်တၢ်ဘၣ်နသးအသိးန့ၣ်တက့ၢ်. ကွၢ်ကပာ်န့ၢ်ဘၣ်ပဝဲသ့ၣ်တဖၣ် ပတၢ်ဂံၢ်စၢ်ကိးဂၤဒဲးတက့ၢ်. တူၢ်လိာ်ပှၤပၢၤပှၤတက့ၢ်. လၢခရံာ်ကစၢ်မံၤပဃ့နၤ ဒီးပစံးဘျုးက့ၤနၤ ဒီးပဒိးအးလီၤစ့ၢ်ကီးတၢ်ခဲလၢာ်ဆူနစုပူၤန့ၣ်လီၤ. ပၢ်သးဘိယွၤပကစၢ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, အတၢ်လၢတၢ်ပှဲၤ လၢဒုးလၢဒုးပှဲၤပှၤ ခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိပအိၣ်လၢခရံာ်အပူၤ ဒီးဘါထုကဖၣ်သကိး, ဒိးပၢဒိးဆှၢသကိးပသးလၢကစၢ်အကလုၢ်ကထါလၢတနံၤညါအံၤ ပကမ့ၢ်ဖိသ့ၣ်တဖၣ်လၢအလီၤဂာ်ဒီးမူခိၣ်ဘီမုၢ်ဖိသ့ၣ်တဖၣ်, ဒီးဒိးပၢဒိးဆှၢပသးလၢကစၢ်အတၢ်အဲၣ်, ဒီးအတၢ်အုၣ်က့ၤခီၣ်က့ၤ တၢ်ဟုကယာ်လၢပှဲၤ, ယွၤအပှၤမုၣ်လၢအိၣ်လၢကစၢ်အမဲာ်ညါလၢပာ်ဖှိၣ်သးလၢသးတဖျၢၣ်ဃီ, လီၤလီၤဆီဆီတနံၤညါအံၤ, ပပုၢ်သရၣ်သရၣ်မုၣ်သ့ၣ်တဖၣ် ဒီးပိာ်မုၣ်ကရၢခိၣ်နၢ်သ့ၣ်တဖၣ်လၢအတီခိၣ်ရိၣ်မဲပှၤ, ကဘၣ်ဆိၣ်ဂ့ၤဆိၣ်ဝါလၢနၤ, ဃုာ်ဒီးတၢ်ဃ့သကွံာ်ညါလၢဘၣ်တၢ်ဃ့ထီၣ်ခဲလၢာ်ခဲဆ့, ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဒူၣ်ဖိထၢဖိလၢအချုးန့ၢ်တၢ်စံးဘျုးစံးဖှိၣ်, ပုၢ်ဒ့ခွါထိၣ်စီၣ်လၢအဝဲဒၣ်တၢ်တ့တၢ်ဖျီ, ဃုာ်ဒီးတနံၤညါအံၤ ပုၢ်ဒ့မုၣ်ဖီန့ၣ်ဖျါစ့လၢကဘၣ်နုာ်လီၤဝဲဒၣ်တၢ်ကွဲးတၢ်ကါ, ဃုာ်ဒီးပဝဲတနံၤအံၤတၢ်အိၣ်မူ လၢလဲၤက့ၤဖံးမၤအီၤအိၣ်ဆူၣ်ခဲလၢာ်ခဲဆ့, ဒီးပဝဲလၢဘၣ်ကွၢ်ဆၢၣ်မဲာ်ဒီးထံဒိၣ်ခိၣ်ယွၤ, ဒီးဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤသ့ၣ်တဖၣ်အလိၤ, ပဝဲလၢအိၣ်လၢကစၢ်မဲာ်ညါလၢသရိာ်စိမိၢ်ပူၤ, လၢ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲး လၢမိၢ်ပၢ်အတီၤ လၢသးပှၢ်အတီၤ လၢဖိသၣ်စၢ်အတီၤ လၢဖိဒံဖိသၣ်အတီၤ, ကိးဒံနီၢ်ဂၤဒဲးအလိၤ ထူထူတီၤတီၤ တၢ်အိၣ်မူလၢအပၢၤဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ကဲ, ပိာ်မုၣ်ကရၢခိၣ်နၢ်သးမုၣ် Thank you.